ကစၢ်ယွၤအဘျုးထူးဖှိၣ်တီ လၢအဘၣ်ပှၤ ဒီးပဒိးန့ၢ်စ့ၢ်ကီးတၢ်ခွဲးတၢ်ယာ်လၢမုၢ်တနံၤ လၢကစၢ်ဟ့ၣ်န့ၢ်သါပှၤတၢ်အိၣ်မူအသီဒီး ပထံၣ်ဘၣ်လၢ တၢ်အိၣ်ဖှိၣ်ဒီးပှၤလၢဘၣ်မူဘၣ်ဒါ ဟ့ၣ်န့ၢ်သါတၢ်ခွဲးတၢ်ယာ်လၢမုၢ်တနံၤအံၤ ဒီးပစံးဘျုးဘၣ်စ့ၢ်ကီး ပှၤဘၣ်မူဘၣ်ဒါ ဒီးတၢ်အိၣ်ဖှိၣ် ဒီးပကဆိကမိၣ်သကိးဘၣ်ကစၢ်ကလုၢ်ကထါ ဘၣ်ဃးဒီး မုၢ်တနံၤလၢတၢ်အိၣ်ဘူး ဃုာ်ဒီးတၢ်ဘါထုကဖၣ် ဒီးလၢမုၢ်တနံၤအံၤ တၢ်သန့ၤသးအပူၤစ့ၢ်ကီးလီၤ. ပသ့ၣ်ညါလၢ တၢ်ဒုၣ်တၢ်အီၣ် မ့ၢ်တၢ်လၢတၢ်ဒုၣ်တၢ်အီၣ်န့ၣ် တွဲလိာ်သးလၢတၢ်ထုကဖၣ်လီၤ. ပှၤဒုၣ်တၢ်အီၣ်ဒီးပှၤမ့ၢ်တဘါထုကဖၣ်တအိၣ်နီတဂၤဘၣ်. ခီဖျိဒီးအဃိသတးဒီးမုၢ်တနံၤအံၤန့ၣ်ဒီး ပကမၤလိသကိး ဘၣ်ဃးဒီးကစၢ်ကလုၢ်ကထါ လၢအဘၣ်ဃးဒီးတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢပမ့ၢ်က ပသရၣ်လၢအပၢၤလီၢ်ဆ့ၣ်နီၤ ဖးဖျါတ့ၢ်လံ လၢဟီၣ်ခိၣ်ချၢအံၤ ပအိၣ်ဒီး ပကစၢ်အဘျုးထူးဖှိၣ်တီၤ ကစၢ်ယွၤအတၢ်ဆိၣ်ဂ့ၤ ဒီးပမ့ၢ်ကွၢ်က့ၤန့ၣ်ဒီး ပထံၣ်ဘၣ်လၢ ပတၢ်အိၣ်မူအံၤန့ၣ်ဒီး ပမ့ၢ်တအိၣ်မူဒီးကစၢ်ယွၤ မ့ၢ်ပတမ့ၢ်တသန့ၤသးဒီးကစၢ်ယွၤန့ၣ် တသ့လ့ၤတက့ၤဘၣ်. ထီဘိတဘိယူၢ်ဃီ ယတုၤအလီၢ်န့ၣ်ဒီး ယဟ့ၣ်ဂံၢ်ဘါခီဖျိလၢ ပအိၣ်လၢ zone သ့ၣ်တဖၣ်အဖီခိၣ်, တၢ်လၢ zone သ့ၣ်တဖၣ်န့ၣ် မ့ၢ်ယွၤအ zone လီၤ. ကစၢ်ယွၤမ့ၢ်ပှၤလၢအအိၣ်ဒီးအခီၣ်ထံးခီၣ်ဘိတုၤလၢဟါကတၢၢ်လီၤ. အဃိသတးဒီး ပအိၣ်ဖဲလဲၣ်ပူၤလဲၣ်ပူၤလဲၣ်, ပအိၣ်ဖဲတၢ်လီၢ်ဖဲလဲၣ်ဖဲလဲၣ်, ပအိၣ်ဒၣ်လၢကစၢ်ယွၤအစိၤပူၤ, ဒီးပသမၢကစၢ်ယွၤတသ့ဘၣ်, ပလဲၤခီပတာ်ကစၢ်ယွၤတသ့ဘၣ်. အဃိသတးဒီးလၢပတၢ်အိၣ်မူန့ၣ်ဒီး ကစၢ်ခရံာ်နီၢ်ကစၢ်ဒၣ်ဝဲဟဲလီၤလၢဟီၣ်ခိၣ်ချၢဒီး အဝဲစံးဝဲလၢ သုမ့ၢ်ဟးဖးဒီးယၤတသ့ဘၣ်, ဟ့ၣ်ဒိဝဲဒၣ်လၢစပံးမုၢ်န့ၣ်လီၤ. အဃိသတးဒီးမုၢ်တနံၤအံၤ ပမ့ၢ်ကွၢ်က့ၤပတၢ်အိၣ်မူန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအသန့ၤသးလၢယွၤ, ဒီးလဲၤတၢ်ဒီးယွၤလီၤ. အဃိသတးဒီးလံာ်ယၤကိာ်အံၤန့ၣ်တဲဝဲဒၣ်လၢ လၢပတၢ်အိၣ်မူန့ၣ်ဒီး ပဃ့တၢ်ကမၣ်, ဒ်သိးသုကအီၣ်လၢာ်ဂီၤတၢ်လၢသုတမုၢ်လၢ်တၢ်အပူၤလီၤ. ပမ့ၢ်ကွၢ်က့ၤလၢ လံာ်ပယီၤလိာ် ဒ်အမ့ၢ် ရှင်ယာကုပ်, ပကဖးက့ၤလၢပယီၤကျိာ် 10 ဖိ, အဆၢဒိၣ် 4, အဆၢဖိ 3 န့ၣ်ဒီး ဆုတောင်းလျှင်လည်း ကာမဂုဏ်ခံစားစရာအဘို့ ရှိစေခြင်းငှာ အလွဲတောင်းသောကြောင့် မရကြ။ တဘျီခီပဘါထုကဖၣ်သနာ်က့န့ၣ်ဒီး တၢ်ထုကဖၣ်အဆၢတဖျါ, တၢ်ထုကဖၣ်န့ၣ် ပထံၣ်လၢ ပဘါထုကဖၣ်န့ၣ်ဒီး ကဲလီၤက့ၤတၢ်မၤဝံၤတၢ်အမံၤ, တၢ်လူတၢ်လၢ်တခါ, ဒီးတနီၤနီၤသ့ၣ်တဖၣ်အတၢ်အိၣ်မူပူၤစ့ၢ်ကီး တၢ်ထုကဖၣ်န့ၣ် တမ့ၢ်တၢ်ဒိၣ်ဒိၣ်မုၢ်မုၢ်လၢအဂီၢ် လၢအဝဲကသန့ၤသးလၢယွၤအဂီၢ်, အဂ့ၢ်ဒ်လဲၣ်န့ၣ်ဒီး တၢ်ထုကဖၣ်အစိကမီၤသ့ၣ်တဖၣ် တထံၣ်ဘၣ်ဝဲလၢတၢ်အိၣ်မူအဃိသတးဒီး ကဲလီၤက့ၤ တၢ်သူၣ်အုးသးအုး ကဲလီၤက့ၤ တၢ်မုၢ်လၢ်ကွၢ်စိတအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးမုၢ်တနံၤအံၤန့ၣ်ဒီး ပကမၤလိသကိး ဒ်အမ့ၢ်တၢ်ထုကဖၣ်လၢ ကစၢ်ဟ့ၣ်န့ၢ်သါပှၤလၢပတၢ်အိၣ်မူ, ဒီးပထံၣ်ဘၣ်စ့ၢ်ကီးလၢပတၢ်အိၣ်မူပူၤစ့ၢ်ကီး တၢ်ထုကဖၣ်မ့ၢ်တၢ်လၢအအိၣ်ဒီး အစိအကမီၤလၢကစၢ်ယွၤ အဝဲ ပဘါထုကဖၣ်တၢ်အဖီခိၣ်န့ၣ်ဒီး ကဆိၣ်ဂ့ၤပှၤအဂီၢ်န့ၣ်ဒီး ကျိကွာ်သ့ၣ်တဖၣ်လၢလံာ်စီဆှံတၢ်ဘၣ်ထွဲသ့ၣ်တဖၣ်အိၣ်မးစ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤလၢ လံာ်ယၤကိာ်တၢ်အိၣ်မူန့ၣ်ဒီး ဒ်အမ့ၢ် ပတၢ်အိၣ်မူလၢပအိၣ်မူလၢဟီၣ်ခိၣ်ချၢအံၤ ပသးကွံတၢ် ဆၢဖိ 2 န့ၣ် ဒီးသုတန့ၢ်ဘၣ်တၢ်ဘၣ်. သုမၤသံပှၤကညီဒီးသုသးက့ၣ်တၢ်, ဒီးသုန့ၢ်ဘၣ်တၢ်တသ့ဘၣ်. သုဒုးတၢ်ယၤတၢ်, ဒီးအ့ၣ်လိာ်ဆိးက့လိာ်သုသး, ဒီးသုတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုတဃ့ဘၣ်တၢ်ဘၣ်. သုဃ့တၢ်ဒီးတန့ၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်, ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုၢ်လၢ်လၢအပူၤလီၤ. အဃိသတးဒီးပထံၣ်ဘၣ်လၢ ပတၢ်ထုကဖၣ်သ့ၣ်တဖၣ် တၢ်သ့ၣ်တဖၣ်အဖီခိၣ်န့ၣ်ဒီး ပလီၤမၢ်ကွံာ်လၢ ပတၢ်ထုကဖၣ်အစိကမီၤလီၤ. အဃိသတးဒီးမုၢ်တနံၤ ပကမၤလိသကိး ကစၢ်ကလုၢ်ကထါန့ၣ်ဒီး အခိၣ်တီမ့ၢ်ဝဲ တၢ်ထုကဖၣ်လၢကစၢ်ယွၤတသမၢတဖၣ်, ကစၢ်ယွၤတသမၢတၢ်ထုကဖၣ်မ့ၢ်ဒ်လဲၣ်, အိၣ်ယဲၢ်ဘီန့ၣ်လီၤ. တၢ်ထုကဖၣ်လၢ ကစၢ်ယွၤသမၢအလီၢ်တအိၣ်ဘၣ်န့ၣ် အိၣ် အိၣ်စ့ၢ်ကီးလီၤ. အဃိသတးဒီးမ့ၢ်တၢ်အကါဒိၣ်လၢပတၢ်အိၣ်မူ လၢပတၢ်ထုကဖၣ်အဖီခိၣ်န့ၣ်ဒီး တဘျီခီၣ်ပဘၣ်ထုကဖၣ်ဝံၤတၢ်အမံၤ, ဒီးတဘျီခီၣ်ပတၢ်ထုကဖၣ်သ့ၣ်တဖၣ်ပအိၣ်လဲၤသးလၢကဖီကယူၤ, ဒီးတၢ်သ့ၣ်တဖၣ်အဖီခိၣ်န့ၣ် ပတမၤန့ၢ်ဘၣ်ဒီးပသးဆံးပသးစၢ်လီၤလၢကစၢ်ယွၤအပူၤစ့ၢ်ကီးန့ၣ်လီၤ. အဃိသတးဒီးတၢတမံၤန့ၣ် ပမ့ၢ်ကွၢ်က့ၤလၢပတၢ်အိၣ်မူ တၢ်ထုကဖၣ်အိၣ်ဒီးတၢ်ဟ့ၣ်မၤစၢၤ, တၢတမံၤန့ၣ် တၢ်ထုကဖၣ်ကဘၣ်အိၣ်ဒီးတၢ်ဟ့ၣ်မၤစၢၤ လၢ မၤတၢ်, မၤတၢ်န့ၣ်လၢပယီၤကျိာ်တဲဒၣ်လၢ တမန်တော်ဝတ္ထု ပေါ့နော်, မၤတၢ်တၢ်မၢဖိ, မၤတၢ်အဆၢဒိၣ် 10, ဒီးပမ့ၢ်ကွၢ်က့ၤလၢအဆၢဖိ 1 တုၤလၢ အမဲာ်ညါ 10 အဖိန့ၣ် ပထံၣ်ဘၣ်မ့ၢ်တၢ်အဂ့ၢ်လဲၣ်န့ၣ်ဒီး, ဒီးမတၤတဂၤအမံၤဆီက့န့ၣ်လံ သုးဖိ 100 အခိၣ်ဘၣ်ဃးဒီးသုးဖိတဖုကိးအမံၤလၢ အံတလံးအိၣ်ဝဲလၢကဲစၤရံးအပူၤတဂၤလီၤ. အဝဲဒၣ်န့ၣ် ဒီးအပှၤဟံၣ်ဖိခဲလၢာ် မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်မုၢ် ဂီၤပၢ်အါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီလီၤ. ပထံၣ်ဘၣ်လၢ သုးခိၣ်တဂၤ ဒ်အမ့ၢ် ကန့ၣ်လံ, အဝဲအတၢ်အိၣ်မူန့ၣ်ဒီး မ့ၢ်ပှၤလၢ အိၣ်ဒီးတၢ်ယူးယီၣ်ကစၢ်ယွၤ ဒီးပျံၤယွၤ ဒီးသးကညီၤတၢ်. ပမ့ၢ်ကွၢ်က့ၤလၢပယီၤကျိာ်ဒ်ဒီး ပေးကမ်းခြင်း ပေါ့နော်, အဝဲဟ့ၣ်မၤစၢၤတၢ် ဒီးပထံၣ်ဘၣ်လၢအဝဲတၢ်အိၣ်မူခီဖျိလၢ အတၢ်အိၣ်မူပူၤန့ၣ် မ့ၢ်တၢ်လၢ အဘၣ်ထွဲဒီး တၢ်ဆိၣ်ဂ့ၤအကျဲသ့ၣ်တဖၣ်လၢအတၢ်အိၣ်မူန့ၣ် မၤန့ၢ်ဝဲန့ၣ်ပထံၣ်ဘၣ်စ့ၢ်ကီးလီၤ. ဒီးတုၤအကွၢ်ထံအီၤဒီးဘၣ်ပျံၤဘၣ်ဖုးဒီးစံးဝဲဒၣ်, ကစၢ်ဧၢ, မ့ၢ်မနုၤလဲၣ်. လၢအဆၢဖိ 4 န့ၣ်, ဒီးစံးဘၣ်အီၤ, နတၢ်ထုကဖၣ်ဒီးနတၢ်ဟ့ၣ်သးကညီၤတၢ်တဖၣ်န့ၣ် ထီၣ်ဘးလၢယွၤအမဲာ်ညါ လၢတၢ်သ့ၣ်နီၣ်ထီၣ်က့ၤအဂီၢ်လံ. လၢအဝဲအတၢ်အိၣ်မူ အတၢ်ဟ့ၣ်မၤစၢၤတၢ် ဒီးတၢ်သးကညီၤ မ့ၢ်တၢ်လၢအထီၣ်ဘးလၢကစၢ်ယွၤအအိၣ်, ဒီးကစၢ်ယွၤအတၢ်ဒိကနၣ်. အဃိသတးလၢပတၢ်အိၣ်မူပူၤစ့ၢ်ကီးန့ၣ်ဒီး တၢ်ထုကဖၣ်န့ၣ်ကဘၣ်တွဲဖဲလၢအဘၣ်မ့ၢ် တၢ်ဟ့ၣ်မၤစၢၤ တဘျီခီၣ်ပဆိကမိၣ်လၢပဝဲသ့ၣ်တဖၣ်ပသရၣ်သမါလီၤ တလိၣ်ဘၣ်, ပဝဲသ့ၣ်တဖၣ်သရၣ်မုၣ်လီၤ တလိၣ်ပမၤစၢၤ, တမ့ၢ်ဘၣ်. တၢ်လီၢ်ကိးပူၤဒဲးလၢတၢ်မၤစၢၤန့ၣ် မ့ၢ်တၢ်အကါဒိၣ်ဒီး မ့ၢ်တၢ်ဆိၣ်ဂ့ၤလၢ ကစၢ်ယွၤအတၢ်သုးတၢ်ကျဲၤ, ယွၤအတၢ်ဆိၣ်ဂ့ၤအပူၤန့ၣ်ဒီး အိၣ်စ့ၢ်ကီးဒီး အခီပညီခီဖျိလၢကစၢ်တူၢ်လိာ်ဝဲသ့လၢ ပတၢ်ဟ့ၣ်ဆၢက့ၤစ့ၢ်ကီးန့ၣ်လီၤ. အဃိသတးဒီး လံာ်ထါစံးထီၣ်ပတြၢၤ အယူၢ် 41 အဆၢဖိ 1 န့ၣ်, ပှၤလၢအမၤ ပှၤဖှီၣ်ဖိယာ်ဖိဒီးတၢ်ကူၣ်သ့န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်လၢတၢ်အၢတၢ်သီအမူၤန့ၣ်န့ၣ် ယွၤကမၤပူၤဖျဲးအီၤလီၤ. တၢ်ဝဲန့ၣ်မ့ၢ်တၢ်လၢပထံၣ်ဘၣ်တမံၤလၢပတၢ်ဟ့ၣ်ဆၢက့ၤတၢ်ဘျုးတၢ်ဖှိၣ်သ့ၣ်တဖၣ်လၢပတၢ်အိၣ်မူ ခီဖျိလၢကစၢ်ယွၤအခီၣ်ထံးမဲာ်ညါန့ၣ် ကစၢ်ယွၤ အဝဲအသးတတူၢ်ဘၣ်ပှၤလၢပတၢ်အိၣ်မူပူၤဘၣ်. လၢပယီၤကျိာ်အံၤန့ၣ် ဒီးဖးဖျါတစဲးဖိ အဝဲန့ၣ် လံတုလံတိၤတစဲး, ဆင်းရဲသောသူတို့ကို အောက်မေ့သောသူသည် မင်္ဂလာရှိ၏။ ခဲယဉ်းသောကာလ၌ ထိုသူကို ထာဝရဘုရားသည် ကယ်နှုတ်တော်မူ၏။ တၢ်ဝဲန့ၣ် ပထံၣ်ဘၣ်လၢပတၢ်အိၣ်မူတၢ်ကီတၢ်ခဲ ပထံၣ်ဘၣ်သဂၢၢ်သနာ်က့န့ၣ်ဒီး တၢ်လၢပမၤစၢၤမၤဂ့ၤတ့ၢ်လံ ပတၢ်အိၣ်မူပူၤန့ၣ် ကစၢ်မၤလၢပှဲၤစ့ၢ်ကီးက့ၤ ပတၢ်အိၣ်မူဒီး မ့ၢ်တၢ်သးခုဒီးတၢ်ဆိၣ်ဂ့ၤအကျဲလၢ ပတၢ်အိၣ်မူခါဆူညါပထံၣ်ဘၣ် ယွၤအတၢ်ဆိၣ်ဂ့ၤသ့ၣ်တဖၣ်လၢ ပတၢ်အိၣ်မူပူၤစ့ၢ်ကီးန့ၣ်ဒီး ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး တၢတမံၤဒ်အမ့ၢ်တၢ်ထုကဖၣ်ကဘၣ်အိၣ်ဒီးတၢ်မၤစၢၤ ဒ် သုးခိၣ် 100 အခိၣ်အတၢ်အိၣ်မူ အဝဲမ့ၢ်ပှၤလၢအမ့ၢ် အဲၣ်ယွၤ, ပျံၤယွၤ, ဒီးဟ့ၣ်မၤစၢၤတၢ်အသိးန့ၣ်ဒီး အတၢ်ထုကဖၣ်ထီၣ်ဘးလၢကစၢ်အပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး ခံမံၤတမံၤ ဒ်အမ့ၢ် တၢ်ထုကဖၣ်လၢအိၣ်ဒီးတၢ်ပီၢ်ယၢ်လီၤသး ပထံၣ်ဘၣ်လၢ လံာ်စီဆှံပူၤန့ၣ်ဒီး ခံစီၤပၤ, ခံစီၤပၤအပူၤန့ၣ် ပကကွၢ်တစဲးဖိ, ပထံၣ်ဘၣ် စီၤ စီၤဃံးစကံယၤအတၢ်အိၣ်မူစ့ၢ်ကီးန့ၣ်လီၤ. ဒီးမ့ၢ်ပှၤလၢအဝဲအတၢ်အိၣ်မူန့ၣ်ဒီး မ့ၢ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤထံၣ်ဒီးကစၢ်ယွၤမၢဝံယၡါယၤ လဲၤစံးပာ်အီၤတၢ်ကတိၤသ့ၣ်တဖၣ်လီၤ. လၢ ခံစီၤပၤ အဆၢဒိၣ် 20 အဆၢဖိ 1 ဒီး ဆူမဲာ်ညါမ့ၢ်နီၤ, အဝဲန့ၣ်အခိၣ်တီဒီးအဆၢဖိ 1 1 န့ၣ် စးထီၣ်ဝဲဒ်န့ၣ်လီၤ. လံာ်စီဆှံသ့ၣ်တဖၣ် တၢ်လၢမုၢ်တနံၤတဖၣ်န့ၣ် စီၤဃံးစကံယၤဆါဝဲတုၤအကသံတ့ၢ်လီၤ. ဒီးစီၤအၤမိးအဖိခွါဝံယၡါယၤန့ၣ် လဲၤဆူအအိၣ်ဒီးစံးဘၣ်အီၤ, မၤလိနပှၤဟံၣ်ဖိအတၢ်တက့ၢ်. အဂ့ၢ်ဒ်အံၤ, နကသံဒီးနတမူဘၣ်လီၤ. ဒီးအဝဲဒၣ်ဃၣ်ဃီၤအမဲာ်ဆူဒူၣ်, ဒီးဘါထုကဖၣ်ယွၤ, ဒီးစံးဝဲဒၣ်, ယွၤဧၢ, ယလဲၤတၢ်လၢနမဲာ်ညါ လၢတၢ်မ့ၢ်တၢ်တီအပူၤဒီးလၢယသးဒီဖျၢၣ်ညါဒီး ယမၤတ့ၢ်တၢ်လၢအဂ့ၤလၢနမဲာ်ညါ, သ့ၣ်နီၣ်ထီၣ်က့ၤယၤတက့ၢ်. ဒီးစီၤဃံးစကံယၤဟီၣ်ဝဲနးမးလီၤ. ဒီးစီၤယၡါယၤတချုးဒံးဘၣ်လၢ တၢ်အဂၤအသးကံၢ်ပူၤန့ၣ် တၢ်မၤအသးလၢယွၤအကလုၢ်ဘၣ်အီၤဒီးစံးဝဲဒၣ်, က့ၤကဒါက့ၤဒီးစံးဘၣ်စီၤဃံးစကံယၤ, ယပှၤဂီၢ်မုၢ်အခိၣ်, ယွၤနပၢ်စီၤဒၤဝံးအကစၢ်စံးဝဲဒ်အံၤ, ယနၢ်ဟူနဘါထုကဖၣ်တၢ်လံ, ယထံၣ်နမဲာ်ထံလံ, ကွၢ်ကွၢ်, ယကမၤဘျါက့ၤနၤလီၤ. ပှဲၤထီၣ်သၢနံၤတနံၤန့ၣ် နကလဲၤထီၣ်ဆူယွၤအဟံၣ်ပူၤလီၤ. ယကပာ်ဖှိၣ်ဒီးနနံၣ်တဖၣ်လၢ 15 နံၣ်လီၤ. ဒီးယကမၤပူၤဖျဲးနၤဒီးဝ့ၢ်တဖျၢၣ်အံၤ လၢအၤၡူၢ်အစီၤပၤအစုပူၤ, ဒီးယကအိၣ်ဖှိၣ်ဝ့ၢ်တဖျၢၣ်အံၤလၢယဃိဒၣ်ဝဲ, ဒီးလၢယခ့ယပှၤစီၤဒၤဝံးအဃိလီၤ. ပထံၣ်ဘၣ်လၢ စီၤဃံးစကံယၤအတၢ်အိၣ်မူ အဝဲကဘၣ်သံလီၤ. ဝံယၡါယၤကစၢ်မၢအလဲၤစံးဘၣ်အီၤ, သနာ်က့န့ၣ်ဒီး ဖဲန့ၣ်အခါန့ၣ် အဝဲဟီၣ်ဝဲဒၣ်လီၤ. ဟီၣ်ဝဲဒီးအိၣ်ဒီးတၢ်သူၣ်ကၢ်သးလီလၢကစၢ်အမဲာ်ညါ, လၢတၢ်ဃ့ဘါထုကဖၣ်တၢ်လၢကစၢ်အခီၣ်ထံးမဲာ်ညါလီၤ. ဒီးပထံၣ်ဘၣ်လၢ စီၤယၡါယၤတချုးဒံးဘၣ်လၢတၢ်အဂၤအသးကံၢ်ပူၤန့ၣ် တၢ်မၤအသးလၢယွၤအကလုၢ်ဘၣ်စံးဘၣ်အီၤလီၤ. ပထံၣ်ဘၣ်လၢ ဝံယၡါယၤအဝဲစံးဝဲဒၣ်က့ၤဝဲဒၣ်လီၤမ့ၢ်နီၤ, ကစၢ်မၢအသိးန့ၣ်ဒီး တချုးတုၤလၢနီၢ်အချၢန့ၣ်ဒီး အဝဲဘၣ်ဟဲကဒါက့ၤ ကစၢ်ယွၤမၢအစံးဘၣ်အီၤ, ဒ်သိးဒီး ယွၤအတၢ်စံးပာ်ကက့ၤနၢ်ဟူဘၣ်အဂီၢ်စ့ၢ်ကီးန့ၣ်လီၤ. အဃိဒီးပထံၣ်ဘၣ်လၢပတၢ်အိၣ်မူ တၢ်ပီၢ်ယၢ်လၢက့ၤသး မ့ၢ်ယွၤလၢအတူၢ်လိာ်ပှၤ, ဒီးယွၤလၢအဟ့ၣ်န့ၢ်သါပှၤက့ၤတၢ်အိၣ်မူ, ဒီးမ့ၢ်တၢ်ဆိၣ်ဂ့ၤဒီးတၢ်မၤစၢၤလၢပတၢ်အိၣ်မူလၢကစၢ် မၤစၢၤပှၤသ့န့ၣ် ပထံၣ်ဘၣ်စ့ၢ်ကီးလီၤ. ပမ့ၢ်ကွၢ်လၢထါစံးထီၣ်ပတြၢၤညါအပူၤန့ၣ်ဒီး ပထံၣ်ဘၣ်လၢကစၢ်ကလုၢ်ကထါ ထါစံးထီၣ် 51 အဆၢဖိ 17 န့ၣ်ဒီး ပထံၣ်ဘၣ်လၢပတၢ်အိၣ်မူ ကစၢ်ယွၤကတဲာ်ကတီၤ ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီလီၤ. တၢ်သူၣ်ကၢ်သးလီဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်ဒီးအီၤနီတရီတပါဘၣ်. ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီလီၤ. တၢ်သူၣ်ကၢ်သးလီဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤနီတရီတပါဘၣ်. ဒီးပထံၣ်ဘၣ်စ့ၢ်ကီးလၢပတၢ်အိၣ်မူ ထံၣ်ဘၣ်လၢပတၢ်အိၣ်မူပူၤစ့ၢ်ကီးန့ၣ်ဒီး တၢ်ပီၢ်ယၢ်လီၤက့ၤသးန့ၣ် မ့ၢ်တၢ်လၢအကါဒိၣ်လၢပတၢ်ထုကဖၣ်အပူၤစ့ၢ်ကီး. ဘျီကီးပဟဲလၢကစၢ်ယွၤအမဲာ်ညါ တၢ်ကဖၢလၢအသး, တၢ်ပာ်ထီၣ်ထီအသး, ပတပျၢ်ကွံာ်ပှၤတၢ်ကမၣ် ပထံၣ်ဘၣ်လၢတၢ်လုၢ်ဟံၣ်အပူၤ ပှၤခံဂၤဟဲဘါထုကဖၣ်တၢ် ပှၤလူၤတၢ်အခိၣ်ဒီး ပှၤဃ့သွဲ တဂၤအံၤန့ၣ်ဆီၣ်လီၤအသးဒီးဘါထုကဖၣ်ဒီး အဝဲက့ၤက့ၤဒီးဒိးန့ၢ်စ့ၢ်ကီး တၢ်ထုကဖၣ်တၢ်ဆိၣ်ဂ့ၤ. ဒ်န့ၣ်အသိး ပှၤလူၤတၢ်အဒူၣ်ရၤန့ၣ်ဝံၤအီၤန့ၣ် အဝဲပာ်ထီၣ်ထီအသးလၢ ယတၢ်ဒဲးဘးတအါထဲသိးအဝဲဘၣ်, ဒီးအတၢ်က့ၤန့ၣ်ဒီးပထံၣ်ဘၣ်လၢ အတၢ်အိၣ်မူတၢ်ထုကဖၣ်န့ၣ်မ့ၢ်တၢ်ခီလီၤလီၤ. အဃိသတးဒီး တဘျီကီးပဒုးတၢ်အီၣ်ဒီးပဘါထုကဖၣ် ပတၢ်ဟ့ၣ်လီၤပသး, ပတၢ်တူၢ်ဆါပသး, လၢပယီၤကလုာ်န့ၣ် တၢ်ဒုးတၢ်အီၣ်န့ၣ်မ့ၢ်အတၢ်အခီပညီန့ၣ် ချိုးချင်ခြင်း မ့ၢ်နီၤ. ကိးကိးကိးဆိန့ၣ်န့ၣ် ပမၤဆံးလီၤစှၤလီၤပနီၢ်ခိအသဟီၣ် ဒီးပမၤဒိၣ်အါထီၣ်ပသး သနာ်က့န့ၣ်ဒီး လၢပတၢ်အိၣ်မူ ပတၢ်ဟဲလီၤဃီၤလၢကစၢ်ခီၣ်ထံးမဲာ်ညါ ပရင်းနှီးမြှုပ်နှံ ပနီၢ်ခိ ပတၢ်ဟ့ၣ်လီၤသး အခီပညီမ့ၢ်တအိၣ်န့ၣ်ဒီး ကဲလီၤက့ၤတၢ်ခီလီၤလၢပတၢ်ဟ့ၣ်လီၤသးလီၤ. အဃိသတးဒီးပထံၣ်ဘၣ်လၢ ပတၢ်အိၣ်မူအံၤန့ၣ်ဒီး ကစၢ်ယွၤမ့ၢ်ပှၤလၢအတူၢ်လိာ်ဘၣ် ပတၢ်အိၣ်မူဒီးတၢ်ထုကဖၣ်ခီဖျိလၢ ပတၢ်ပီၢ်ယၢ်လီၤက့ၤသး ပတၢ်ဆီလီၤပသးလၢကစၢ်ခီၣ်ထံးမဲာ်ညါန့ၣ် မ့ၢ်တၢ်လၢအိၣ်ဒီး တၢ်ထုကဖၣ်လၢ တသမၢဝဲ သမၢဝဲတန့ၢ်အကျါန့ၣ် မ့ၢ်ပထံၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး သၢဘီတဘီ ဒီးဒ်အမ့ၢ် တၢ်ထုကဖၣ်အိၣ်ဒီးတၢ်အၢၣ်လီၤအီလီၤလီၤ. ကတိသစ္စာ ဆုတောင်းခြင်းအားဖြင့် ကတိသစ္စာ ပေးခြင်းပေါ့နော်. တဘျီဃီပတၢ်ထုကဖၣ်န့ၣ် ပကဘၣ်ဟ့ၣ်အပေးအယူၣ်လၢကစၢ်ယွၤလီၤ. ကစၢ်ယွၤန့ၣ် အဒိးဟ့ၣ်ပှၤ, ပဝဲပဃ့တၢ်သနာ်က့န့ၣ် ပဃ့တၢ် ပမ့ၢ်ကွၢ်က့ၤလၢဟီၣ်ခိၣ်န့ဆၢၣ်တၢ်အိၣ်သး တဂၤတဂၤ compromise မ့ၢ်နီၤ, ပဘၣ်ဟ့ၣ်တၢ် အဝဲဟ့ၣ်က့ၤဟ့ၣ်ပှၤ တၢ်ဝဲန့ၣ်အိၣ်. ဘၣ်ဆၣ်ပမ့ၢ်ဃ့တၢ်န့ၣ်ဒီး ပတၢ်ဟ့ၣ်ဆၢက့ၤအီၤန့ၣ် တအိၣ်တၢ်နီတမံၤစိၤဒီး တကြၢးဝဲဘၣ်ဝဲဘၣ်. အိၣ်ဒီးတၢ်အၢၣ်လီၤအီလီၤ တမံၤမံၤလၢပတၢ်အိၣ်မူန့ၣ် မ့ၢ်တၢ်အကါဒိၣ်. အဃိသတးဒီးပထံၣ်ဘၣ်လၢ နီၢ်ဃၤနၤအတၢ်ထုကဖၣ် ပထံၣ်ဘၣ်လၢ 1 ၡမူၤအ့လး ညါပူၤ အဆၢဖိ 1 လီၤ. 1 ၡမူၤအ့လး အဆၢဒိၣ် 1 န့ၣ် ပထံၣ်ဘၣ်လၢ နီၢ်ဃၤနၤအတၢ်အိၣ်မူ မ့ၢ်ပှၤလၢအဘါထုကဖၣ်တၢ်, 1 ၡမူၤအ့လး အဆၢဒိၣ် 1, ပကကွၢ်တဘျီဖိနီၤ, ဆၢဖိ 1 န့ၣ်လီၤ. စီၤမတၤ, ဒီးမတၤတဂၤအိၣ်ဝဲလၢရၤမသဲစိၤဖံးအပူၤလၢကစၢၢ်အ့ဖရၣ်အလိၤ, ဒီးအမံၤမ့ၢ်စီၤက့လကနၤ, စီၤယဟိယၤအဖိခွါ, စီၤအလံၤဟူးအဖိခွါ, စီၤတံၤဟူးအဖိခွါ, စီၤစူးအဖိခွါ, ပှၤအ့ဖရၣ်သးဖိတဂၤလီၤ. ဒီးအဝဲဒၣ်န့ၣ်အိၣ်ဒီးအမါခံဂၤလီၤ. အဝဲတဂၤအမံၤမ့ၢ်နီၢ်ဃၤနၤ, ဒီးအဝဲတဂၤအမံၤမ့ၢ်န့ၣ် နီၢ်ပနံနၤလီၤ. ဒီးနီၢ်ပနံနၤအိၣ်ဒီးအဖိတဖၣ်လီၤ. မ့မ့ၢ်နီၢ်ဃၤနၤအဖိတအိၣ်ဘၣ်. ပထံၣ်ဘၣ်လၢ အမါဆံးအကျါန့ၣ် နီၢ်ဃၤနၤအဖိတအိၣ်ဘၣ်. လံာ်စီဆှံအလီၢ်လံၤတကတြူၢ်ပူၤန့ၣ် တၢ်လၢ နဒၢလီၤတၢ်သၣ်မ့ၢ်တအိၣ်န့ၣ်ဒီး အဝဲသ့ၣ်တပာ်လူၤယၤဝ့ၢ်, လူၤယၤဝ့ၢ်ခြင်းကို မပေးဘူးပေါ့နော်. ထံၣ်ဘၣ်လၢအဝဲသ့ၣ်တအိၣ်ဘၣ်ဒီး တၢ်လၢအကြၢးဝဲဘၣ်ဝဲလၢ ပှၤခူပှၤကညီအကျါဘၣ်. ဆိုတော့ ပထံၣ်ဘၣ်လၢအမဲာ်သၣ်ဆံးဘၣ်. ဒီးပထံၣ်ဘၣ်လၢမုၢ်တနံၤလွံၢ်န့ၣ်ဒီး လၢစီၤအ့လကနၤလူၤတၢ်န့ၣ် အဝဲဒၣ်ဟ့ၣ်လီၤအမါဒီးပနံနၤ ဒီးအဖိခွါ ဒီးအဖိမုၣ်ခဲလၢာ်န့ၣ်လၢ တၢ်အဂီၢ်တဖၣ်လီၤ. မ့မ့ၢ်နီၢ်ဃၤနၤဟ့ၣ်လီၤအီၤလၢတၢ်အဂီၢ်လီၤဆီဒၣ်တၢ်လီၤ. ဘၣ်ဆၣ်ဒီးယွၤကးတံာ်ဃာ်အဒၢလၢာ်လီၤ. ဒီးအဒုၣ်အဒါမၤကိၢ်မၤဂီၤအီၤ, ဒီးမၤဆါအသးနးနးကလဲာ် ယွၤကးတံာ်ဃာ်အဒၢလၢာ်အဃိလီၤ. ဒီးအဝဲဒၣ်မၤဒ်န့ၣ်တနံၤဘၣ်တနံၤလီၤ. တုၤအလဲၤထီၣ်ဆူယွၤအဟံၣ်ဒီး မၤကိၢ်မၤဂီၤအသးဒ်န့ၣ်လီၤ. ဒီးအမဲာ်ထံလီၤ, ဒီးတအီၣ်ဘၣ်တၢ်ဘၣ်. ပမ့ၢ်ကွၢ်က့ၤ ဘၣ်တၢ်ဆီၣ်သနံးအီၤ, ဘၣ်တၢ်စံးဘၣ်တၢ်ကတိၤအီၤ ကိးနံၤဒဲးလီၤ ပထံၣ်ဘၣ်. ဒီးအဝဲဒၣ်မၤန့ၣ်တနံၤဘၣ်တနံၤလီၤ ဆိုတာ အဝဲသ့ၣ်လဲၤကိးနံၤဒဲးလၢတၢ်ဘူၣ်သကိးဘါသကိးယွၤလၢ တၢ်လုၢ်ဟံၣ်အပူၤစ့ၢ်ကီး. သနာ်က့န့ၣ် နီၢ်ဃၤနၤတဂၤအံၤန့ၣ် ဘၣ်တၢ်ကွၢ်ဆၢၣ်မဲာ် ခီဖျိလၢဘၣ်တၢ်ဆီၣ်သနံးအီၤ ကိးဆၢကတီၢ်ဒဲး အမြဲတမ်း တိုက်ခိုက်ခြင်းပေါ့နော်၊ တိုက်ခိုက်ခြင်းခံရတယ်၊ သိမ်ငယ်တယ်၊ ဝမ်းနည်းရတယ်၊ ကြေကွဲရတယ်။ ပထံၣ်ဘၣ်လၢအဝဲတၢ်အိၣ်မူန့ၣ် ပကိုယ်ချင်းစာ တဘျီခီ နလဲၤလၢသရိာ်စိမိသနာ်က့ ပှၤမ့ၢ်တကနၣ်ဟူနၤ, ပှၤမ့ၢ်တယ့ဖဲးနၤ, ပှၤမ့ၢ်တကယူၢ်စၢ်နၤန့ၣ် တၢ်ဝဲန့ၣ် တၢ်ဘၣ်တမုာ်နၤလီၤ. ဝိညာဉ်ပိုတော့လာတယ်၊ ဒါပေမဲ့ ပျော်ရွှင်မှုမရ။ ပဟဲလၢသူၣ်ဝံၣ်သးကျိၤအဂီၢ်သနာ်က့န့ၣ် ပတၢ်သူၣ်မံသးမုာ်တအိၣ်ဘၣ်. သနာ်က့န့ၣ် ပထံၣ်ဘၣ်လၢ မုၢ်တနံၤဝဲန့ၣ်ဒီး နီၢ်ဃၤနၤ မၤလီၤဆီဒၣ်, ပထံၣ်ဘၣ်လၢကိးနံၤဒဲးဒီးဟဲဘါထုကဖၣ်လီၤ. အဝဲဟဲဃီၤလၢအဝၤ, ဒီးအဝၤအမါ ဒီးအဒူၣ်ဖိထၢဖိလီၤ. ဒီးလၢအအီၣ်တၢ်ဒီးအီတၢ်လၢ ၡံလိာ်အလီၢ်ခံန့ၣ်ဒီး ဃၤနၤဂဲၤဆၢထၢၣ် ဒီးစီၤအ့လံယၤ ပှၤလုၢ်တၢ်အဒိၣ်တဂၤဆ့ၣ်နီၤဝဲလၢနီၢ်ဆ့ၣ်နီၤန့ၣ် ယွၤအနူၢ်အစီၤပူၤ အထူအဃၢၤပူၤ, ဒီးအဝဲဒၣ်အသူၣ်ကိၢ်သးဂီၤဒီးဘါထုကဖၣ်ယွၤ, ဒီးအမဲာ်ထံလီၤနးမးလီၤ. ဒီးဆိၣ်တၢ်ဒီးဆိၣ်ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤသပှၢ်တၢၢ်, နကူၣ်ပိာ်မုၣ်တၢ်နးတၢ်ဖှီၣ်, တၢ်သ့ၣ်နီၣ်ထီၣ်က့ၤယၤ, ဒီးယတသးပ့ၤနီၣ်ဘၣ်နကူၣ်ပိာ်မုၣ်ဘၣ်, ဒီးဟ့ၣ်လီၤနကူၣ်ပိာ်မုၣ်လၢအဖိခွါလီၤ. ဒီးယကဟ့ၣ်လီၤအီၤလၢယွၤအစိကမီၤဒၣ်လဲာ်အီၤလီၤ. ဒီးဒီလူတဘၣ်အခိၣ်ဘၣ်. ဒီးဘါထုကဖၣ်အါကလဲာ်လၢယွၤအမဲာ်ညါ, ဒီးတၢ်မၤအသးလၢစီၤအ့လံကွၢ်ထီၣ်အထးခိၣ်လီၤ. ဒီးနီၢ်ဃၤနၤကတိၤတၢ်လၢအသးလီၤ. ဝါဝဲအပျုၢ်ဧိၤလီၤ. မ့မ့ၢ်အကလူးန့ၣ်တဟူးထီၣ်ဘၣ်. ဒီးစီၤအ့လံဆိကမိၣ်ဝဲလၢအအီမူအသးလီၤ. ပထံၣ်ဘၣ်လၢ နီၢ်ဃၤနၤ အသးဘၣ်ဒိဘၣ်ထံးနီၢ်ကီၢ်လီၤ. ဘါတၢ်လၢတၢ်သူၣ်ကံၢ်သးလဲ လၢမဲာ်ထံမဲာ်နိ, ဒီးဆိၣ်တၢ်လၢကစၢ်ယွၤ, ကတိၤသစ္စာပြု, ပထံၣ်ဘၣ်လၢဆိၣ်တၢ်လၢကစၢ်, ကစၢ်ဧၢ နမ့ၢ်မၤစၢၤယၤဒ်အံၤန့ၣ်ဒီး ယကမၤက့ၤဆၢက့ၤနၤဒ်အံၤလီၤ. ကတိၤသစ္စာပြု. တဘျီကီၢ်ပတၢ်အိၣ်မူ ပဘါထုကဖၣ်န့ၣ် လၢပတၢ်အိၣ်မူ ပကဘၣ်ဟ့ၣ်ဆၢက့ၤကစၢ်ယွၤအိၣ်မနုၤလဲၣ်န့ၣ် တဘျီကီၢ်ပတဆိကမိၣ်ဘၣ်. တၢ်တဘျီအံၤန့ၣ်ဒီး ကိးနံၤဒဲးဒီးအဝဲသ့ၣ်သ့ၣ်ဟဲလၢတၢ်လုၢ်ဟံၣ်လီၤ. သနာ်က့နီၢ်ဃၤနၤအသးကံၢ်ပူၤလီၤဆီတမံၤလၢ ကဟ့ၣ်ဆၢက့ၤကစၢ်ယွၤ, လၢကစၢ်မ့ၢ်ဟ့ၣ်အဖိန့ၣ်ဒီး ဖိအံၤန့ၣ်ကဘၣ်မ့ၢ်ဒၣ်လၢကစၢ်ယွၤအဂီၢ်လီၤ. တၢ်ဟ့ၣ်ဆၢက့ၤ, တၢ်ဝဲန့ၣ်လၢပဟံၣ်ဖိဃီဖိပတၢ်အိၣ်မူန့ၣ် ပထံၣ်ဘၣ်, ယပၢ်ဘၣ်ကွၢ်ဆၢၣ်မဲာ်တၢ်အစုၣ်အပျၢ်, ယအိၣ်သးဖဲတဘျီလံ, ဒီးပထံၣ်ဘၣ်လၢပှၤလၢအမၤတၢ်စုၣ်တၢ်ပျၢ်တဂၤန့ၣ်ဒီး အဝဲအဲၣ်ဒိးအီၣ်ဆံးကပၤ, တၢ်လၢ မုၣ်ကီၤလံၢ်သ့ၣ်တဖၣ်န့ၣ် အဝဲသ့ၣ်အန့ၣ် မၤတၢ်ဒ်န့ၣ်, ဒီးအဝဲဟ့ၣ်ဝဲဒၣ် ပှၤလၢ ထီဒါယပၢ်တဂၤန့ၣ် အဝဲဟ့ၣ်ဝဲတၢ်စုၣ် ပၢနုာ်လၢသဘံၣ်လးကျါ, ဒီးယပၢ်အီဘျီဒီးသးပ့ၤနီၣ်သး, ဒီးပကတဲဆူးဆါ အဘ့ၣ်ကိၢ်, ဒီးတနီၣ်အသး, ဒီးတယံာ်တမီၢ်ဒီး ဆံသီသီသီဒီး သရၣ်ဝဲန့ၣ်လီၤ လၢကိးက့ၤဝဲဒၣ် ယမုၢ်ဂၤ, ယမိၢ်အမုၢ် အပုၢ်သဒါ, ဒီးအဝဲတဲဝဲဒၣ်ဒ်သိး တၢ်လၢသရၣ်တဂၤအံၤန့ၣ် ယတသ့ၣ်ညါဘၣ်အဃိသတးဒီး ယဟ့ၣ်ဘၣ်အီၤကသံၣ်, ဖဲန့ၣ်အခါန့ၣ် ယပၢ်တထီၣ်လံာ်စီဆှံကၠိဒံးဘၣ်, အဝဲမၤပဒိၣ်တၢ်မၤ ဘၣ်ဃးဒီး စာရင်းဇယား, ဒီးပထံၣ်ဘၣ်လၢတၢ်ကမၣ်သ့ၣ်တဖၣ် အဲၣ်ဒိးပူၤလၢအဖိခိၣ်ဒီး ပှၤကူၣ်အီၤ, ဒီးပထံၣ်ဘၣ်လၢ သရၣ်ဝဲန့ၣ်တဲဝဲဒၣ်, ယတသ့ၣ်ညါဘၣ်လၢ ပှၤတဂၤအံၤအဃိသတးယဟ့ၣ်ဘၣ်, သနာ်က့န့ၣ်ဒီး ဖြေဈေးအိၣ်, ဖြေဈေးဝဲန့ၣ် နမ့ၢ်တမၤန့ၣ်ဒီး နွံအသီအတီၢ်ပူၤန့ၣ်ဒီး အဝဲကသံလီၤ. အကဲလၢမ့ၢ်တသံန့ၣ်ဒီး နသူအီၤတသ့လၢၤဘၣ်. ဒီးယမုၢ်ဂၤန့ၣ်ဘၣ်ယိၣ်, ဒီးအဝဲသံကွၢ်ဝဲဒၣ်သရၣ်ဝဲန့ၣ် ပကဘၣ်မၤဒ်လဲၣ်. နဘၣ်ပှ့ၤအင်းစာရွက်ဒ်အံၤဒ်အံၤ, နဘၣ်ပှ့ၤဖယောင်းတိုင်ဒ်အံၤဒ်အံၤ, ဒီးက့ၤတၢၣ်ပီၣ်လၢနဝဲၢ်မုၢ်, ဒီးမ့ၢ်ဝံၤန့ၣ်ဒီး ဟဲက့ၤကဒါက့ၤ လၢဒီပုၢ်ဝဲၢ်မုၣ်ဆံးဧါ ဒီးယကမၤန့ၣ်. ဒီးယမုၢ်ဂၤန့ၣ်ဟဲတၢၣ်ပီၣ်ယမိၢ်, ဒီးယမိၢ်န့ၣ်ကနၣ်ကွၢ်, တၢ်ဝဲန့ၣ်ဒုးမ့ၢ်တၢ်လီၤဆီ, ယဝၤန့ၣ်ကဲထီၣ်အသးန့ၣ် ဖဲန့ၣ်အခါန့ၣ် သးပ့ၤနီၣ်သးအိၣ်လွံၢ်သီလံ, ဒီးပထံၣ်ဘၣ်လီၤ. တၢ်ဝဲန့ၣ်တၢ်လီၤဆီလီၤ. မ့ၢ်တၢ်အစုၣ်အပျၢ်ဘၣ်အီၤလီၤ. သနာ်က့န့ၣ် ယမိၢ်အတဲဒ်သိး သနာ်က့ယတလဲၤလၢသရၣ်ဝဲန့ၣ်အိၣ်ဘၣ်. ပကလဲၤလၢကစၢ်ယွၤအအိၣ်လီၤ. ဒီးအဝဲကိးဖှိၣ်ဝဲဒၣ်ဖိလံၤသ့ၣ်တဖၣ် ပဒီပုၢ်ဝဲၢ်ဃုဂၤ, ဒီးယမိၢ်ဒီးယမုၢ်ဂၤ, ပတီၢ်လီၤကဒွံကျိာ်လၢ ယပၢ်မံန့ၣ်ကကတဲာ်အကပၤ, ဒီးအဝဲဘါထုကဖၣ်တၢ်န့ၣ် ယနၢ်ဟူတုၤမုၢ်ဆါန့ၣ်မ့ၢ်နီၤ, နဖိခွါလၢအသးသမူန့ၣ် နမ့ၢ်ဟ့ၣ်က့ၤဒီး ပကမၤယွၤအတၢ်, ယၤဒီးယပှၤဟံၣ်ဖိ ပကမၤယွၤအတၢ်, အဝဲအၢၣ်လီၤအီလီၤဝဲ, ဒီးဘါထုကဖၣ်လၢမဲာ်ထံမဲာ်နိ, ဘါထုကဖၣ်လၢတၢ်သူၣ်ကၢ်သးလီၤ. ပထံၣ်ဘၣ်လၢ တၢ်ထုကဖၣ်အဝဲအံၤန့ၣ် မ့ၢ်တၢ်လၢအကဲထီၣ်က့ၤတၢ်ဆိၣ်ဂ့ၤလီၤ. 7 သီအတီၢ်ပူၤန့ၣ်ဒီး ယပၢ်သ့ၣ်နီၣ်ထီၣ်သး, သနာ်က့န့ၣ်ဒီး တနီၣ်သး, ကွၢ်ယမိၢ်ဒီးကိးဝဲဒၣ် ဘယ်ကအတော်ကြီးလဲ, ဒီးကွၢ်ပှၤမိၢ်ဒီး တဲဝဲဒၣ် ဘယ်သူတွေလဲ, တနီၣ်အသး, တသ့ၣ်ညါလီၤက့ၤအသး, ဒီးကွၢ်လၢ တၢ်ဆါဟံၣ် ceiling မ့ၢ်နီၤ, အမျက်နှာကျက်ဒီး အဝဲတဲဒၣ် ပန်းချီတွေက ဆွဲထားတာ လှမလှပဲ, ယမိၢ်တဲ ကမၤယၤသ့, မသေရင်တော့ သုံးလို့မရဘူး, ယူမှာပဲ. သနာ်က့န့ၣ် ယမိၢ်တသ့စးလီၤအဂံၢ်အဘါဘၣ်, ဟဲက့ၤဒီးဘါထုကဖၣ်, ကီၢ်ဖိသ့ၣ်ပတဲအသိးလီၤ. လၢတၢ်လီၢ်တတီၤဒုးလၢကစၢ်ခီၣ်ထံးမဲာ်ညါလၢမဲာ်ထံမဲာ်နိ, ဘါတၢ်နီၢ်နီၢ်လီၤ. ဒီးပထံၣ်ဘၣ်လၢ ယပၢ်တၢ်အိၣ်မူ, ဒီးပထံၣ်ဘၣ်လၢကစၢ်ယွၤဆိၣ်ဂ့ၤအီၤ, ဒီးန့ၢ်က့ၤအသးသမူဒီး မၤဘၣ်ဝဲကစၢ်အတၢ်မၤ ခီဖျိလၢယမိၢ်အတၢ်ထုကဖၣ်, ဒီးပထံၣ်ဘၣ်လၢတၢ်ထုကဖၣ်လီၤဆီတမံၤန့ၣ်, ယမိၢ်အီၤန့ၣ်ဃ့ဃာ် ဆံယဲၢ်နံၣ်လီၤ. ဒ်သိးပမ့ၢ်က ဝံယၡါယၤ ကစၢ်ယွၤတဲအီၤလၢ တခါန့ၣ် ဝံစီၤဃံးစကံယၤအတၢ်အိၣ်မူအသိးန့ၣ်, ဒီးဆံယဲၢ်နံၣ်ပှဲၤထီၣ်ဒီး ယပၢ်ဆါက့ၤနးနးလီၤ. ဒီးယမိၢ်သ့ၣ်နီၣ်က့ၤ ဟါ, ယဘါထုကဖၣ်ကစၢ်ယွၤဆံယဲၢ်နံၣ်ဒီး ယပၢ်က့ၤဆါက့ၤန့ၣ်ဒီး အဝဲထံၣ်ဒီး ထးဃ့ကဒီး, ထးဃ့ကဒီးလၢမဲာ်ထံမဲာ်နိ, အဂ့ၢ်ဒ်လဲၣ်န့ၣ်ဒီး ဖဲန့ၣ်အပနီၢ်ဆံးဒံးမ့ၢ်နီၤ. တၢ်တဘျီအံၤန့ၣ် အဝဲဘါထုကဖၣ်ဝဲဒၣ် ကွၢ်လၢနကမၢအီၤဒီး နကပာ်မူအီၤအနံၣ်လါလီၤ. အဝဲတသးမၤက့ၤအဆ့လၢၤ, မ့ၢ်သးမၤအဆ့ယၤဒီး ကဘၣ်ထးဘါထုကဖၣ်သီတဘျီ, အသက်တမ်းတိုးက့ၤယၤဒီး တၢ်မၤကဆှီ, အဃိသတးဒီးပထံၣ်ဘၣ်လၢ ကစၢ်ယွၤအတၢ်ဆိၣ်ဂ့ၤဒီးအတၢ်မၤစၢၤ, ဒီးယပၢ်မၤဘၣ်တၢ်သးခုကစီၣ်ပှဲၤဒီး 80 ဘျဲၣ်, 84 နံၣ်မးဒီး ကစၢ်ကိးက့ၤလီၤ. အဃိသတးဒီး တၢ်လၢပတၢ်ထုကဖၣ် ပမ့ၢ်အၢၣ်လီၤအီလီၤ ပတၢ်အိၣ်မူ ကတိသစ္စာနဲ့ ပမ့ၢ်ဘါထုကဖၣ်လၢကစၢ်ခီၣ်ထံးမဲာ်ညါန့ၣ် တၢ်ဝဲန့ၣ် တၢ်သမၢအလီၢ်တအိၣ်စ့ၢ်ကီးလၢကစၢ်ခီၣ်ထံးမဲာ်ညါဘၣ်. ကစၢ်လၢတသမၢဘၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး လၢပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်အဖီခိၣ် အိၣ်အါမး, မဟါက ယဖိခွါ အိၣ်လၢ Bangkok ယဖိခွါအဒိၣ်ကတၢၢ် အဝဲဘၣ်ဃးဒီးမၤတၢ်လၢ company ဒီးအဝဲ KB အကောင့်ခါန့ၣ် လီၤသးန့ၣ်, KB အကောင့်လီၤဘျီဒီး တၢ်လၢ KB အကောင့်ခါန့ၣ် အဝဲအတၢ်ဖံးတၢ်မၤန့ၣ် ဘၣ်ထွဲဒီး company ဒီး စ့သ့ၣ်တဖၣ်အနုာ်လီၤဟးထီၣ်န့ၣ်လၢအဝဲအ KB အကောင့်ညါ ဆိုတော့ KB အကောင့်လီၤဘျီဒီး ဒုက္ခလီၤ. အလီၤလၢတဲအမိၢ်, အမိၢ် ယဖုန်းခါဘၣ် KB အကောင့်လီၤန့ၣ်ဧါ, ယတၢ်ဖံးတၢ်မၤအိၣ်ဒိၣ်ဒိၣ်မုၢ်မုၢ်အဃိသတးဒီး ကဲလီၤတၢ်ဘၣ်ယိၣ်ဘၣ်လီၤ, ဘၣ်ဘီလီၤ. ယကဘၣ်ဟဲက့ၤလၢကီၢ်ပယီၤလီၤ. ယကဘၣ်က့ၤမၤက့ၤ KB အကောင့်အသီလီၤ. ဒီး တၢ်ခဲအံၤကီၢ်ပယီၤတၢ်အိၣ်သးအဆၢထီၣ် ပသ့ၣ်ညါအသိး, နကနုာ်လီၤဟးထီၣ်မးတညီ, နမ့ၢ်ဟဲက့ၤနုာ်လီၤ နထီၣ်လီၤတညီ, နမ့ၢ်ထီၣ်လီၤ နဟဲက့ၤတညီ စၢ်မၠိ. ဒီးတၢ်ဝဲန့ၣ်ဒီး အမိၢ်တဲ ဖိခွါ, ပကဘၣ်ထုကဖၣ်လီၤ. ပမၤတသ့ဘၣ်, ကစၢ်ယွၤမၤသ့လီၤ. ဒီး တီၢ်လီၤကဒုကလိာ်လၢကစၢ်ခီၣ်ထံးမဲာ်ညါလၢတၢ်နာ်, ကျိၣ်စ့သ့ၣ်တဖၣ် company အစ့သ့ၣ်တဖၣ်န့ၣ် နကလီနလီန့ၣ်ဧါ, တၢ်သ့ၣ်တဖၣ်န့ၣ် အါဂီၢ်ဒီး ဒီးကစၢ်ယွၤ အဝဲဃ့ဝဲဒၣ်တၢ်အၢၣ်လီၤ ဖိခွါ, နမ့ၢ်ဘါထုကဖၣ်မ့ၢ်န့ၢ်န့ၣ် နကဘၣ်ဟ့ၣ်ကစၢ်ယွၤတၢ်တမံၤမံၤ, နကဘၣ်ဟ့ၣ်ဆၢက့ၤ, နကအၢၣ်လီၤဒ်လဲၣ်. တဲဝဲဒၣ် တမ့ၢ်လၢတၢ်ဆံဆဲၣ်ပူတပူသနာ်က့န့ၣ် ကယဲၢ်စ့ခဲလၢာ်လၢအလီၤမၢ်က့ၤန့ၣ် မ့ၢ်န့ၢ်က့ၤန့ၣ် ကဟ့ၣ်ဝဲတၢ်ဆံဆဲၣ်ပူတပူလၢကစၢ်ယွၤတၢ်ဖံးတၢ်မၤ လၢပှၤလိၣ်တၢ်မၤစၢၤ လၢပှၤဖှီၣ်ဖိယာ်ဖိ ဒီးအဝဲအၢၣ်လီၤဒ်န့ၣ်ဒီး ဒီဖိမိၢ်ဆံးဂၤ ဒီးပဝဲသ့ၣ်တဖၣ် ဟဲက့ၤတဲပျးယၤဒီး ပဘါထုကဖၣ်လီၤ. လၢ KB န့ၣ် အဝဲ line ချိတ်ဝဲဒၣ်လၢ KB အရူ အတၢ် တဲလၢမဟါကတလါ 24 သီန့ၣ် ကထံၣ်လိာ်သးလၢ online ဖီခိၣ် ဒီးတၢ်ဝဲန့ၣ်ဒီး အနံၤဝဲန့ၣ်န့ၣ်ဒီး ပဘါထုကဖၣ်လီၤ. ဂီၤခီန့ၣ် ပဒီမါဝၤဆံးယၤ ပဘါထုကဖၣ် ဒ်အလီၢ်အလီၢ်ဝဲ ကစၢ်ယွၤ လၢအဝဲကမၤဝဲ ခီဖျိလၢအတၢ်လီၤမၢ်အဖီခိၣ်န့ၣ်ဒီး ကဟ့ၣ်မၤစၢၤပှၤလၢအလိၣ်တၢ်မၤစၢၤသ့ၣ်တဖၣ် ဒီးပထံၣ်ဘၣ်လီၤလီၤဆီဆီ ပဘါထုကဖၣ်ဒီး ပမၤအါမံၤဘၣ်ဃိဒီး phone ဟဲသိး ပျိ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  message ဟဲနုာ် ပအီၣ်လီၤကွၢ်န့ၣ် ယဖိခွါ Shirley တၢ်မၤန့ၢ် KB account လံ. အါမံၤန့ၣ်ဒုး တၢ်အၢၣ်လီၤအီလီၤအိၣ်အသိးန့ၣ်ဒုး ပကဘၣ်မၤလီၤ. ပကဘၣ်မၤလၢပှဲၤလီၤ. မ့ၢ်တၢ်လီၤဆီလၢကစၢ်ခီၣ်ထံးမဲာ်ညါလၢကစၢ်မ့ၢ်ပှၤလၢမၤတၢ်လီၤလး လၢပတၢ်အၢၣ်လီၤအီလီၤ ပတၢ်ဟ့ၣ်ဆၢက့ၤကစၢ်ယွၤ တၢ်ဒိၣ်ဒိၣ်မုၢ်မုၢ်န့ၣ် ကစၢ်တသမၢဘၣ်န့ၣ်ဒီး ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ထုကဖၣ် လၢပအၢၣ်လီၤအီလီၤကစၢ်ယွၤလၢပတၢ်အၢၣ်လီၤအီလီၤအဖီခိၣ်န့ၣ်ဒီး ဒ်နီၢ်ဃါနၤမၤလၢပှဲၤဒီး ကမၤဝဲလီၤတံၢ်လီၤဆဲးအသိးန့ၣ်ဒီး ကစၢ်ယွၤသူကျဲစ့ၢ်ကီးန့ၣ်အီၤလီၤ. အဃိသတးဒီးပထံၣ်ဘၣ်လၢတၢ်ဝဲန့ၣ်မ့ၢ်တၢ်အကါဒိၣ်တမံၤလၢပတၢ်ထုကဖၣ်အဖီခိၣ်န့ၣ်ဒီး တၢ်အၢၣ်လီၤအီလီၤဒ်ပမၤန့ၢ်အသိး ပကဘၣ်မၤလၢပှဲၤ, ဒီးလၢပတၢ်အိၣ်မူစ့ၢ်ကီး ပကမၤန့ၢ်အါန့ၢ်ဒံးတၢ်အိၣ်မူပူၤ တၢ်လိာ်ကိးကပၤလၢပတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးလွံၢ်မံၤတမံၤန့ၣ်ဒီး တၢ်ထုကဖၣ်အိၣ်ဒီးတၢ်နာ်န့ၣ်လီၤ. ပထံၣ်ဘၣ်လၢ လံာ်ဒၤနံးယ့လး အဆၢဒိၣ် 2 ဒီးအဆၢဖိ 1 န့ၣ် ပထံၣ်ဘၣ်လၢ စီၤပၤအတၢ်မံမီၢ်, ခီဖျိလၢအဝဲအတၢ်မံမီၢ်အပူၤစ့ၢ်ကီးန့ၣ်ဒီး မ့ၢ်တၢ်လၢအိၣ်ဒီးတၢ်ထုကဖၣ် ခီဖျိလၢ ဒၤနံးယ့လးသ့ၣ်တဖၣ်အတၢ်အိၣ်မူ ခီဖျိလၢ အဝဲသ့ၣ်ဘၣ်ကွၢ်ဆၢၣ်မဲာ် စီၤပၤအတၢ်တာ်တၢ်ဒီးအဝဲသ့ၣ်, အဃိသတးဒီးပထံၣ်ဘၣ်လၢအဝဲသ့ၣ်အတၢ်အိၣ်မူပူၤစ့ၢ်ကီး ယွၤမၤတၢ်လီၤလးလၢအဝဲသ့ၣ်အတၢ်အိၣ်မူလီၤ. ဒီးတၢ်မံမီၢ်တခါအံၤန့ၣ်ဒီး ပထံၣ်ဘၣ်လၢတၢ်မံမီၢ်န့ၣ် နမံဒီးနမံမီၢ်န့ၣ် နမၢပှၤဖးဒီး တၢ်ကီတၢ်ခဲဧါလီၤ. အဃိသတးဒီး ပထံၣ်ဘၣ်လၢလံာ်စီဆှံပူၤ အဝဲသ့ၣ်ကစံးကတိၤဝဲဒၣ်စီၤပၤ, ခီဖျိလၢ စီၤပၤအတၢ်မံမီၢ်အံၤန့ၣ်ဒီး မ့ၢ်တၢ်လၢကစၢ်ယွၤမး မ့တမ့ၢ်ဒီး မၤတသ့ဘၣ်. ဒီးပထံၣ်ဘၣ်စ့ၢ်ကီးဖဲန့ၣ်အခါန့ၣ် စီၤဒၤနံးယ့လး ဒီးအဝဲသ့ၣ်သကိးဖိသ့ၣ်တဖၣ် အိၣ်ဒီးတၢ်ကွၢ်ဆၢၣ်မဲာ်လီၤ. တၢ်ကဘၣ်မၤသံအဝဲသ့ၣ်လီၤ. ဒီးတၢ်မံမီၢ်အံၤန့ၣ်ဒီး မ့တမ့ၢ်လၢသုမၤတသ့ဘၣ်ဒီး ဘၣ်မၤသံလီၤန့ၣ်ဒီး စီၤပၤအတၢ်တာ်တၢ်ဒီးအဝဲသ့ၣ်န့ၣ်ဒီး ဟဲပၢၢ်ထီၣ်ဒီးအဝဲသ့ၣ်အိၣ်ဒီးတၢ်ပျံၤသူဖုသးဖုစ့ၢ်ကီးန့ၣ်လီၤ. အဃိသတးဒီးပထံၣ်ဘၣ်လၢ ကစၢ်ယွၤ လၢကမၤစၢၤအဝဲသ့ၣ်အဂီၢ်န့ၣ်ဒီး စီၤဒၤနံးယ့လးဒီးအတံၤဖိသကိးဖိသ့ၣ်တဖၣ် ဘါထုကဖၣ်ဝဲ, ဒီးသန့ၤသးလၢကစၢ်ယွၤ ခီဖျိလၢအဝဲသ့ၣ်အတၢ်အိၣ်မူလီၤ. ပမ့ၢ်ကွၢ်က့ၤလၢ လံာ်စီဆှံ လၢပယီၤကျိာ်တစဲးဖိ ဒၤနံးယ့လး အဝဲသ့ၣ် သကိးဖိသ့ၣ်တဖၣ် ဘါထုကဖၣ်တၢ်လၢကစၢ်ယွၤအပူၤစ့ၢ်ကီးန့ၣ်လီၤ. အိပ်မက်ကို ငါအားမဖော်ပြလျှင် သင်တို့သည် အကြံတစ်ခုတည်းသာရှိသည်ဖြစ်၍၊ ကာလပြောင်းလဲသည်တိုင်အောင် ငါ့ရှေ့၌ လျှောက်စရာဘို့ ကောက်ကျစ်လိမ်လျက်သော စကားကို ပြင်ဆင်နေကြပြီ။ အိပ်မက်ကို ပြန်ပြောကြ။ ထိုသို့ပြောလျှင် အိပ်မက်အနက်ကို ဖော်ပြနိုင်သည်ကို ငါသိမည်ဟု ပြန်၍ မိန့်တော်မူ၏။ စီၤပၤန့ၣ်တဲဝဲဒၣ် ဒ်သိးဒီး သုတၢ်စံးတၢ်ကတိၤသ့ၣ်တဖၣ် သုတလီယၤတဂ့ၤအမ့ၢ်န့ၣ်ဒီး မ့ၢ်တၢ်လၢအအိၣ်ဒီး တၢ်လီတၢ်ဝ့ၤသုတအိၣ်တဂ့ၤအဂီၢ်န့ၣ်ဒီး စံးဘၣ်တဲဘၣ်ယၤတက့ၢ်. ဒီးပထံၣ်ဘၣ်လၢ လံာ်ဒၤနံးယ့လးအဆၢဒိၣ် 2 အဆၢဖိ 18 န့ၣ် ငါတို့သည် အခြားသော ဗာဗုလုန်ပညာရှိတို့နှင့်အတူ မသေမပျောက်စေခြင်းငှာ ဤနက်နဲသောအရာ၌ ကရုဏာကျေးဇူးတော်ကို ခံရမည်အကြောင်း ကောင်းကင်ဘုံအရှင် ဘုရားသခင်ကို ဆုတောင်းကြကုန်အံ့။ ပကဘါထုကဖၣ်သကိးလၢ ယွၤလၢအသ့တၢ်လၢာ်တဂၤအစုပူၤ စီၤဒၤနံးယ့လး ကိးဝဲတံၤသကိးဖိသ့ၣ်တဖၣ်ဒီးစံးဝဲဒၣ်န့ၣ်လီၤ. လၢပှၤကညီလီၤန့ၣ်ဒီး ဒ်သိးအကဃ့လၢမူခိၣ်အကစၢ်အတၢ်သးကညီၤလၢတၢ်အိၣ်ခူသူၣ်တမံၤအံၤ အဂ့ၢ်လၢပှၤလၢသုတမၤဟးဂီၤစီၤဒၤနံးယ့လးလၢ လၢ်ဒီးအဂီၢ်မီၢ်ဒီးဘၤဘူၤလုၣ်အပှၤကူၣ်တၢ်သ့အဂၤတဖၣ်တဂ့ၤလီၤ. စီၤဒၤနံးယ့လးတဲအသကိးဖိသ့ၣ်တဖၣ် ဆုတောင်းကြပါစို့. ပကဃ့ဘါထုကဖၣ်သကိး, တတဲဒၣ်လၢပကဃ့ၢ်သကိးတဂ့ၤ, ပကဃ့ၢ်ထွါလီၤသကိးတဂ့ၤ. တဘျီဃီပမ့ၢ်ထံၣ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်ဒီး ပဃုတၢ်ထူၣ်ဖျဲးအကျဲ, အခြေအနေမကောင်းမလား, ပဃ့ၢ်လီၤ, ပထွက်ပြေးလီၤ. ဖဲအံၤန့ၣ်ဒီး စီၤဒၤနံးယ့လးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ခဲလၢာ်ခဲဆ့ ကဘၣ်တၢ်မၤသံအီၤန့ၣ်ဒီး ပှၤဂ့ၤသ့ၣ်တဖၣ်လဲၤပာ်အီၤလီၤ. တပူၤဘၣ်, ဃ့ၢ်ပူၤသးလဲၤတသ့ဘၣ်. အဃိသတးဒီး တၢ်ဃုကျဲခီဖျိလၢအဝဲသ့ၣ်တၢ်ထူၣ်ဖျဲးအကျဲန့ၣ် မ့ၢ်ဒၣ်ကစၢ်ယွၤလီၤန့ၣ် အဝဲသ့ၣ်နာ်ဝဲ, ဒီးဘါထုကဖၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢအဝဲသ့ၣ်အတၢ်အိၣ်မူတၢ်ထုကဖၣ် လီၤဆီဒၣ်တၢ်လၢကစၢ်ယွၤ လၢအမၤစၢၤအီၤန့ၣ်ဒီး လီၤလိၤလီၤလးလၢကစၢ်ဟ့ၣ်က့ၤအီၤတၢ်မံမီၢ် အဂ့ၢ်ဒ်လဲၣ်ဒီး အဝဲလဲၤလၢ စီၤပၤအမဲာ်ညါဒီးဃ့ဘါထုကဖၣ်ဝဲ, ဒ်သိးဒီး ကဟ့ၣ်စ့ၢ်ကီးတၢ်ခွဲးတၢ်ယာ်, ချံသဒံးတခါဒ်န့ၣ် တသ့ဘၣ်န့ၣ် အဝဲလဲၤတဲပၠး. သနာ်က့န့ၣ်ဒီး စီၤပၤတဂၤအဝဲကွၢ်ဝဲဒၣ် စီၤဒၤနံးယ့လးဖိန့ၣ်, ဖဲန့ၣ်အခါန့ၣ် စီၤဒၤနံးယ့လးသးစၢ် ပှၤဝဲန့ၣ် ဟဲတဲဟဲလီတၢ်ဟီဧါ, ဟဲတဲတၢ်ကဘျံးကဘျၣ်ဟီဧါ, ကွၢ်ဝဲဒၣ်တဘျီလၢစီၤဒၤနံးယ့လးအတၢ်အိၣ်မူ, သနာ်က့န့ၣ်ဒီး ဟ့ၣ်ဝဲတၢ်ခွဲးတၢ်ယာ်, ပဖံးတၢ် 21 ဒီးအဝဲဒၣ်မ့ၢ်ပှၤလၢအလဲလိာ်တၢ်အဆၢကတီၢ်ဒီးအမုၢ်အလါလီၤ. ပာ်ကွံာ်စီၤပၤတဖၣ်, ဒီးပာ်ထီၣ်စီၤပၤတဖၣ်, ဟ့ၣ်လီၤတၢ်ကူၣ်သ့လၢပှၤကူၣ်တၢ်သ့, ဒီးတၢ်သ့ၣ်ညါလၢပှၤအသ့ၣ်ညါတၢ်လီၤ. လီဖျါတၢ်အယိာ်ဒီးတၢ်အိၣ်ခူသူၣ်လီၤ. သ့ၣ်ညါတၢ်အိၣ်ဝဲလၢတၢ်ခံးကျါ, ဒီးတၢ်ကပီၤအိၣ်ဝဲဆိးဝဲဒီးအီၤလီၤ. ဒီးယစံးထီၣ်ပတြၢၤ နဘျုးနဖှိၣ် ယပၢ်တဖၣ်အကစၢ်, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နဟ့ၣ်လီၤယၤလၢတၢ်ကူၣ်သ့, ဒီးတၢ်မၤသ့, ဒီးတၢ်ခဲကနံၣ်အံၤ နဘိးဘၣ်သ့ၣ်ညါယၤလၢတၢ်လၢပဃ့လၢနၤလီၤ. အဂ့ၢ်ဒ်အံၤ, နဘိးဘၣ်သ့ၣ်ညါပှၤလၢစီၤပၤအတၢ်မံန့ၣ်လီၤ. စီၤဒၤနံးယ့လး အဝဲတပာ်ကဖၢလၢအသးဘၣ်ခီဖျိလၢ အတၢ်သ့ၣ်ညါဒီးအတၢ်မၤစၢၤယွၤလၢအမၤစၢၤန့ၣ် အဝဲတဲပၠးလၢကစၢ် စီၤပၤအမဲာ်ညါ အခီၣ်ထံးမဲာ်ညါ, ယွၤလၢအသ့တၢ်လၢာ်တဂၤအံၤန့ၣ် ကမ့ၢ်ပှၤလၢအမၤစၢၤပှၤလီၤ. ဒီးမၤသးဒ်န့ၣ်ဒီး 24 န့ၣ် စီၤဒၤနံးယ့လးလဲၤနုာ်ဆူစီၤအၤရဟိအအိၣ်လၢစီၤပၤပာ်လီၤဝဲလၢအကမၤဟးဂီၤဘၤဘူၤလုၣ်အပှၤကူၣ်တၢ်သ့လီၤ. လဲၤနုာ်ဝဲဒီးစံးဘၣ်အီၤဒ်အံၤ, မၤဟးဂီၤဘၤဘူၤလုၣ်အပှၤကူၣ်တၢ်သ့တဂ့ၤ. ဆှၢထီၣ်ယၤဆူစီၤပၤအမဲာ်ညါဒီး ယကဖးအဒိၣ်အယိာ်လၢစီၤပၤအမဲာ်ညါလီၤ. ဖဲန့ၣ်အဆၢကတီၢ်န့ၣ်ဒီးပထံၣ်ဘၣ်လၢ စီၤဒၤနံးယ့လးဖးဖျါထီၣ်က့ၤဝဲ ခီဖျိလၢတၢ်မံမီၢ်လၢကစၢ်ယွၤဟ့ၣ်အီၤစ့ၢ်ကီးန့ၣ်လီၤ. ဒီးတၢ်မံမီၢ်အံၤန့ၣ်ဒီး 27 န့ၣ် ဒီးစီၤဒၤနံးယ့လးစံးဘၣ် စံးဆၢတၢ်ဒီးစီၤပၤအမဲာ်ညါ, ဒီးစံးဝဲဒၣ်, တၢ်သူၣ်ခူတမံၤ, တၢ်ခူသူၣ်တမံၤလၢစီၤပၤဃ့ဝဲန့ၣ်, ပှၤကူၣ်တၢ်သ့, ပှၤဃ့တၢ်အူတဖၣ်သမူ, ပှၤကွဲးလံာ်, ပှၤကွၢ်ဆၣ်အိၣ်ဖီအိၣ်သ့ၣ်န့ၣ် ဒုးနဲၣ်စီၤပၤတသ့ဘၣ်နီတဂၤဘၣ်. မ့မ့ၢ်ကစၢ်အိၣ်ဝဲလၢမူခိၣ်တဂၤလၢအလီၣ်ဖျါတၢ်ခူသူၣ်တဖၣ်, ဒီးအဝဲဒၣ်ဘိးဘၣ်သ့ၣ်ညါစီၤပၤနဘူၤခၣ်နစၢ်လၢတၢ်လၢအကမၤအသးလၢမုၢ်တနံၤလၢအလီၢ်ခံန့ၣ်လီၤ. ဒီးတၢ်မံမီၢ်ဒီးတၢ်မဲာ်ထံၣ်တၢ်လၢညါခီလၢနလီၢ်မံအပူၤန့ၣ်မ့ၢ်အအံၤလီၤ. အဃိသတးဒီးပထံၣ်ဘၣ်လၢ အဝဲစံးဆၢဘၣ် စီၤပၤလၢဘၣ်ဃးဒီးစီၤပၤအတၢ်မံမီၢ် ခီဖျိလၢ တၢ်ထုကဖၣ်လၢတၢ်နာ်လၢကစၢ်ခီၣ်ထံးမဲာ်ညါလၢယွၤလၢအသ့တၢ်လၢာ်လၢအတၢ်အိၣ်မူ လၢအဝဲမၤစၢၤလီၤ. ဒီးပထံၣ်ဘၣ်စ့ၢ်ကီး တၢ်လၢစီၤဒၤနံးယ့လးဖးဖျါထီၣ် စီၤပၤအတၢ်မံမီၢ်န့ၣ်ဒီး မ့ၢ်တၢ်လၢ အမ့ၢ်ခံခါဆၢကတီၢ်စိၤသ့ၣ်တဖၣ်, ဘီမုၢ်သ့ၣ်တဖၣ်, ဒ်အမ့ၢ် ဘၤဘူၤလုၣ်ဘီမုၢ်, မံးဒိးပၢ်ၡါအဘီမုၢ်, ဒီးရိမ့ၤအဘီမုၢ်, ဒီးပထံၣ်ဘၣ်လၢမုၢ်တနံၤအံၤ ဘုံစဲနိုင်ငံ သံနဲ့သရွတ်, ရောယှက်လို့မရတဲ့ အခီၣ်, အခီၣ်န့ၣ်ထူ, ပထံၣ်ဘၣ်စ့ၢ်ကီးလၢအသးနါပှၢ်ဒီးအစိအီၤန့ၣ်မ့ၢ် ငွေပေါ့နော်, စ့, ဒီးပထံၣ်ဘၣ်လၢအကံၢ်ဒူၣ်န့ၣ်မ့ၢ်ကြေး, ဒီးမ့ၢ်အခီၣ်, အခီၣ်ဒူၣ်အီၤမ့ၢ်ထးသံ ရောမနိုင်ငံပေါ့, ရောမအစိ, ဒီး အခီၣ်ညါသးဒီး အခီၣ်ဘိသ့ၣ်တဖၣ်န့ၣ် မ့ၢ်တၢ်လၢအအိၣ်ဒီး မုၢ်တနံၤအံၤ စိၤဆၢကတီၢ်သ့ၣ်တဖၣ် တဆီဘၣ်တဆီလၢကဟဲသ့ၣ်တဖၣ်န့ၣ် တၢ်မံမီၢ်စ့ၢ်ကီးန့ၣ်လီၤ. အဃိသတးဒီးပထံၣ်ဘၣ်လၢ ကစၢ်ယွၤ မ့ၢ်ပှၤလၢအဆိၣ်ဂ့ၤပတၢ်နာ်လၢကျဲမုၢ်ဆူလၢပတၢ်အိၣ်မူလၢပတၢ်ထုကဖၣ် ကန့ၣ်လီၤန့ၣ် ပဘၣ်ပာ်ကျၢၤမူဆူ လၢကစၢ်ခီၣ်ထံးမဲာ်ညါ လၢယွၤမၤသ့တၢ်လၢာ်, ယွၤလၢအမၤသ့တၢ်လၢာ်န့ၣ် ကမၤစၢၤပှၤလီၤန့ၣ်ဒီးတၢ်ထုကဖၣ်လီၤ. ကစၢ်ခရံာ်နီၢ်ကစၢ် ပမ့ၢ်ကွၢ်လၢ က့ၤသ့းစ့မနၤအတၢ်ထုကဖၣ်န့ၣ်ဒီး မ့ၢ်တၢ်လၢအအိၣ်ဒီးတၢ်လီၤဆီအတၢ်နာ်လီၤ. နီၢ်ခိဒုဂံၢ်စၢ်လီၤ. တုၤဒၣ်လဲာ် အကပၢၤသ့ၣ်တဖၣ်ကဲလီၤတၢ်သွံၣ် သနာ်က့န့ၣ်ဒီး တလီၤတူာ်က့ၤဖဲန့ၣ်ဘၣ်. တၢ်လၢအတၢ်နာ်န့ၣ် ယွၤလၢကမၤစၢၤအီၤန့ၣ် တၢ်သံအဖီခိၣ်တၢ်မူန့ၣ်အိၣ်န့ၣ်ဒီး အဝဲနာ်ဝဲဒီးအၢၣ်လီၤကစၢ်တၢ်ဘၣ်သး ဒီးတူၢ်လိာ်ဘၣ်ကစၢ်ယွၤအတၢ်မၤစ့ၢ်ကီးန့ၣ်လီၤ. အဃိသတးဒီးပထံၣ်ဘၣ်လၢပတၢ်အိၣ်မူ ပတၢ်လဲၤခီဖျိတၢ်ကီတၢ်ခဲ တၢ်နးတပီၢ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် အိၣ်အါမးလီၤ. သနာ်က့န့ၣ်ဒီး ယွၤလၢအဆၢတ့ၢ်လံပှၤ, ယွၤလၢအဆိၣ်ဂ့ၤတ့ၢ်လံပှၤ, ယွၤလၢအအိၣ်ဒီးအစိကမီၤ တၢ်သ့တၢ်လၢာ်တဂၤန့ၣ် အိၣ်လၢပစုပူၤန့ၣ် ပတဘၣ်သးပ့ၤနီၣ်တဂ့ၤ. ပတၢ်သးဆံးလီၤစှၤလီၤသုတအိၣ်တဂ့ၤ. ဒီးပထံၣ်ဘၣ်လၢ ဒၤနံးယ့လး ဒီးသကိးဖိသ့ၣ်တဖၣ် ဆုတောင်းကြစို့, ပကဘၣ်ထုကဖၣ်သကိး, ပြေးကြစို့ လၢတမၤဘၣ်နီၤ. တဘျီဃီပတၢ်အိၣ်မူထွဲကတၢ်ကွၢ်ဆၢၣ်မဲာ်ဒီး ပကဘၣ်ဃ့ၢ်ထီၣ်လီၤန့ၣ် ကစၢ်တဟ့ၣ်ပှၤအခွဲး ဆုတောင်းကြစို့, ပကလဲၤလၢကစၢ်ယွၤလၢတၢ်နာ်, ယွၤလၢအမၤစၢၤတ့ၢ်လံပတၢ်အိၣ်မူ, ယွၤကမၤစၢၤကဒီးလၢပတၢ်အိၣ်မူခါဆူညါ. တၢ်ဝဲန့ၣ်ဒီး ပမ့ၢ်လဲၤလၢ ပတၢ်အိၣ်မူလ့ၤတံၢ်လ့ၤတီၤန့ၣ်ဒီး ပထံၣ်ဘၣ် တၢ်ဆိၣ်ဂ့ၤကျဲခီဖျိလၢ ကစၢ်တၢ်မၤစၢၤပှၤ လီၤလိၢ်လီၤလးလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးအကတၢၢ်တဘီ တၢ်ထုကဖၣ်အိၣ်ဒီးတၢ်စံးထီၣ်ပတြၢၤ, ပထံၣ်ဘၣ်လၢ လံာ်မၤတၢ်အဆၢဒိၣ် 16, စီၤပီလူးဒီး အသကိးသ့ၣ်တဖၣ်လၢဟီၣ်ပူၤ ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဖီၣ်ဒၢနုာ်အီၤ, ဒီးတၢ်စၢဃာ်အီၤ, ဒီးတၢ်မၤအၢမၤနးအီၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢ စီၤပီလူးအနီၢ်ကစၢ်ဒၣ်ဝဲ အဝဲမ့ၢ်ပှၤလၢအိၣ်ဒီး စံးထီၣ်ပတြၢၤကစၢ်ယွၤ, လံာ်တၢ်မၢဖိ အဆၢဒိၣ် 16 အဆၢဖိ 25 န့ၣ်, ဒီးလၢဖးဖီမုၢ်န့ၣ် စီၤပီလူးဒီးစီၤစံလၤ ဘါထုကဖၣ်တၢ်, ဒီးသးဝံၣ်သးဆၢယွၤ, ဒီးပှၤဟီၣ်ဖိ ပှၤဟီၣ်ဖိကနၣ်ဝဲလီၤ. တၢ်လၢနမ့ၢ်ဘၣ်ကီဘၣ်ခဲ နမ့ၢ်အိၣ်ဒီးတၢ်နးတၢ်ဖှီၣ် ပတစံးထီၣ်ပတြၢၤကစၢ်ယွၤတကဲဘၣ်. အဃိသတးဒီးကစၢ်ယွၤန့ၣ်မိၣ်န့ၢ်သးလီ, ပကဘၣ်စံးထီၣ်ပတြၢၤကစၢ်လၢတၢ်လီၢ်ကိးပူၤဒဲး တၢ်ကိးဆၢကတီၢ်ဒဲး, အရာအရာတိုင်းမှာ ကျေးဇူးတော်ချီးမွမ်းရမယ်. ကိးဆၢကတီၢ်ဒဲး ဘယ်လိုအခြေအနေပဲရှိရှိ ပလဲၤ ပအိၣ်မူဘၣ်ဖဲတၢ်လီၢ်ဖဲလဲၣ်, ပအိၣ်မူဘၣ်လၢတၢ်လီၢ် တၢ်ကတီၢ်ဖဲလဲၣ်, ပကဘၣ်မ့ၢ်ပှၤလၢအစံးထီၣ်ပတြၢၤယွၤလီၤ. အခီပညီန့ၣ် ပထံၣ်ဘၣ်လၢပတၢ်အိၣ်မူ ပစံးထီၣ်ပတြၢၤကစၢ်ယွၤန့ၣ် ပသ့ၣ်ညါဆၢက့ၤယွၤလၢအမၤစၢၤတ့ၢ်လံပှၤန့ၣ် ကမၤစၢၤပှၤဒံး. ပကီပခဲသနာ်က့န့ၣ်ဒီး ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲသနာ်က့ဒီး တၢ်လၢပှၤလၢအဆၢတ့ၢ်လံပှၤန့ၣ်ဒီး မ့ၢ်ပှၤလၢကဆၢကတီၢ်ပှၤလီၤ. အဃိသတးဒီးတၢ်စံးထီၣ်ပတြၢၤအခီပညီန့ၣ် မ့ၢ်တၢ်လၢ ပတၢ်အိၣ်မူအလီၢ်လံၤလၢကစၢ်ဆၢတ့ၢ်လံပှၤအသိး တၢ်အိၣ်မူခါဆူညါလၢပကအိၣ်မူန့ၣ် ပအးလီၤလၢကစၢ်အခီၣ်ထံးမဲာ်ညါလီၤ. အဃိသတးဒီးပထံၣ်ဘၣ်လၢ စီၤပီလူးဒီးစီၤစံလၤသ့ၣ်တဖၣ်အတၢ်အိၣ်မူ အတၢ်လဲၤခီဖျိ ဒ်လဲၣ်ဒ်လဲၣ်သနာ်က့န့ၣ်ဒီး တၢ်စံးထီၣ်ပတြၢၤယွၤ မ့ၢ်တၢ်လၢအိၣ်ဒီး တၢ်ဆိၣ်ဂ့ၤကျဲဒီးတၢ်မၤစၢၤ ဒိၣ်ဒိၣ်အါအါလၢအတၢ်အိၣ်မူဒီးမ့ၢ်တၢ်သးခုစ့ၢ်ကီးလီၤ. ဒီးလၢကစၢၢ်ခိၣ်ယထံၣ်ဘၣ်ဖါတံၢ်တဂၤ, အဝဲအတၢ်အိၣ်မူန့ၣ် စံးထီၣ်ပတြၢၤကစၢ်ကိးနံၤဒဲးကိးဆၢကတီၢ်ဒဲးလီၤ. ဒီးအဝဲ မၤဝဲဒၣ်ကသ့ၣ်ဖိတဒု လၢကစၢၢ်ဖီလာ်န့ၣ် အဝဲ လဲၤဟံးတၢ်အီၣ်တၢ်အီ လဲၤဟံးတၢ်ဖိတၢ်လံၤ, ဒီးအကသ့ၣ်ဖိတဒုန့ၣ် အဝဲတီၢ်လီၤဝဲဒၣ် ဝန်တင် မ့ၢ်နီၤ, မြင်းဝန်တင် လၢအချၢဃံဒီး အဝဲဟဲက့ၤမိၢ်လၢကစၢၢ်ခိၣ်, တဝံဘၣ်ဘၣ်မ့ၢ်နီၤ, ကသ့ၣ်ဝံအတၢ်ဒီး က့ၤစိာ်အီၤတၢ်အီၣ်တၢ်အီ တလါတဘျီ, ဒီးပမ့ၢ်ကွၢ်က့ၤန့ၣ်ဒီး အဝဲအတၢ်အိၣ်မူန့ၣ် ကသံၣ်ဖိအံၤတဒုန့ၣ် ကဲဘျုးလၢအဂီၢ်ဖးဒိၣ်လီၤ. သနာ်က့န့ၣ်ဒီး မုၢ်တနံၤအကသံၣ်ဟါမၢ်, အကသံၣ်တဒုဟါမၢ် ဟးဃုသဝီကပိာ်ကပၤလၢတထံၣ်, ဒီးဟးဃုအသုးကွၢ်ပှၤမီၢ်ပှၤတထံၣ်, ဒီးပသ့ၣ်ညါလၢ အဝဲန့ၣ် သးကသံၣ်ဒုဟါမၢ်လံ. ဒီးမၤဝဲဒ်လဲၣ်စ့ၢ်ကီး ဒူဖိသဝီဖိဒီးမၤဝဲတၢ်စံးဘျုးစံးဖှိၣ်, တဲဝဲဒၣ် တၢ်စံးဘျုးစံးဖှိၣ် မုၢ်တနံၤအံၤန့ၣ် ခီဖျိလၢယကသံၣ်ဟါမၢ်လီၤ. ပှၤဆိကမိၣ်ဖးဒံၣ်တဂၤအံၤန့ၣ်ဒီး ကိးဘျီဒီးမၤတၢ်စံးဘျုးစံးဖှိၣ်တုၤန့ၣ် ပတူၢ်လိာ်သ့, ဒီးဘၣ်ဘျုးဘၣ်ဆိၣ် ဘၣ်အီၣ်ဘၣ်အီဘၣ် တၢ်မုၢ်တၢ်ဘိ ဒ်န့ၣ်စ့ၢ်ကီး တနံၤတၢ်လဲၤခီဖျိ အခဲအံၤတဘျီဒုန့ၣ် မၤဝဲဒၣ်လၢအကသံၣ်ဟါမၢ်တခါန့ၣ်လီၤဆီ လၢဝဲနၢ်တပၢၢ် သနာ်က့န့ၣ်ဒီး ပထံၣ်ဘၣ်လၢ တယံာ်တမီၢ်ဒီး တနွံဃၣ်ဃၣ်န့ၣ် အကသံၣ်ဟဲက့ၤတုၤလၢဟံၣ်ခီၣ်ထံး, ဒီးဟဲက့ၤတုၤလၢဟံၣ်ခီၣ်ထံးန့ၣ်ဒီး ကသံၣ်အံၤန့ၣ် တမ့ၢ်တဒု ဟဲက့ၤကဲလီၤခံဒု, တဒုအဝဲအကသံၣ်န့ၣ်အဖးဘိ, ဒီးအမိၢ်တဒုဟဲပိာ်ထွဲက့ၤ, တၢ်ဝဲကသံၣ်တဒုမ့ၢ်တၢ်ကသံၣ်လဲၣ် တၢ်ကီလံ. ဒီးအဝဲဟးသုးကွၢ်သဝီကပိာ်ကပၤ, ဒီးလၢအဒူသဝီန့ၣ် အဝဲအကသံၣ်န့ၣ် အိၣ်ဒီးတဒုလီၤန့ၣ်, ဒီးအဂၤသ့ၣ်တဖၣ်န့ၣ်တအိၣ်ဘၣ်. လၢသဝီကပိာ်ကပၤသ့ၣ်တဖၣ်ဟးသုးကွၢ်, မ့ၢ်တၢ်မၤအကသံၣ်တမ့ၢ်, ဒီးပသ့ၣ်ညါလၢကသံၣ်တဒုအံၤန့ၣ် မ့ၢ်ကသံၣ်အမံၤတဒုလၢပှၢ်လၢ်ကျါလၢ အဟဲက့ၤပိာ်အကသံၣ်ခံလီၤ. အဃိသတးဒီး ပထံၣ်ဘၣ်လၢအဝဲအတၢ်အိၣ်မူန့ၣ်ဒီး ဘၣ်ဆိၣ်ဂ့ၤက့ၤ ခီဖျိလၢအကသံၣ်ကဲထီၣ်က့ၤခံဒု ဒီးစံးထီၣ်ပတြၢၤကစၢ်ယွၤအသီကဒီးလီၤ. မၤန့ၢ်ကသံၣ်အသီတဒုဧါလံ, စံးထီၣ်ပတြၢၤကစၢ်ယွၤ, ဒီးတၢ်ဒီးဝဲတူၢ်လိာ်သ့မ့ၢ်နီၤ, ဖဲမ့ၢ်ကသံၣ်ဟါမၢ်ဝဲတူၢ်လိာ်တသ့, ဒီးတယံာ်တမီၢ်ဒီးအဝဲအိၣ်ဒီဖိလံၤခံဂၤ, အလံၤဖိတဂၤဒီးအီလီၤ. ဒီးကသံၣ်အသီတဒုအံၤန့ၣ် အလံၤဖိန့ၣ် ကိးဘျီဒီး ဒိးဝဲဒၣ်ကသံၣ်အမံၤလၢအဝဲသ့ၣ်အကသံၣ်န့ၣ် တဘၣ်နီတမံၤဘၣ်. ကသံၣ်အမံၤတဒုအံၤန့ၣ် ကသံၣ်အဒၢလၢအတၢ် အကစၢ်အတၢ်န့ၣ် ပြဿနာတအိၣ်ဘၣ်. ကသံၣ်အမံၤလၢအဟဲတဒုန့ၣ်ဒီးအလံၤခွါန့ၣ် ဒီးလိဒီးသိၣ်သီမ့ၢ်နီၤ. ပမ့ၢ်ကွၢ်က့ၤန့ၣ် ပထံၣ် သင်ပေးတာပေါ့နော်, မြင်းပြန်သင်ပေးရ ဒါမြင်းအရိုင်းကို မ့ၢ်ကသံၣ်အမံၤစ့ၢ်ကီးဘၣ်သိၣ် လၢတၢ်တမုၢ်လၢ်ပူၤ အလံၤခွါလီၤတဲာ်အခီၣ်ကၢ်, အခီၣ်ကၢ်ဘျီဃီဒီး အဖုအီၤန့ၣ် ကိးဒူသဝီလံ, စံးဘျုးကစၢ်လၢသးလံအခီၣ်ကၢ်, အဘျီဒီး တၢ်တဘျီညါအံၤဒုန့ၣ်ဒု ကသံၣ်တဟဲအသီတဒုလၢၤဘၣ်ဖုဧၢ, နလံအခီၣ်ကၢ်န့ၣ် ကသံၣ်တဟဲအသီတဒုလၢၤဘၣ်. ဒီးပှၤတနၢ်ပၢၢ်, အဝဲစံးထီၣ်ပတြၢၤကစၢ်လီၤ. အဝဲတၢ်မၤန့ၣ် အဝဲမုၢ်ဂ့ၤဖီၣ်ဂ့ၤ ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်သနာ်က့န့ၣ် အသးတဆံးလီၤစှၤလီၤ. ဒီးပထံၣ်ဘၣ်လၢ အဝဲစံးထီၣ်ပတြၢၤကစၢ်ယွၤ ဒီးတယံာ်တမီၢ် ပှၤဟးကိးသုး, ပှၤဟးကိးသုးလၢသဝီပူၤ, သူၣ်ဘီၣ်သးစၢ်သ့ၣ်တဖၣ် ပှၤဟးကွဲန့ၢ်လွဲန့ၢ် ဘၣ်လဲၤတဂၤတဂၤတဂၤ, အဝဲအလံၤအီၤန့ၣ် အခီၣ်ကၢ်န့ၣ်တလဲၤဘၣ်, တၢ်ဝဲတၢ်ဆိၣ်ဂ့ၤ, အဖုစံးဘျုးတၢ်အခါ, တၢ်မ့ၢ်တၢ်တီတခါလၢ အဘၣ်ဘျုးဘၣ်ဆိၣ်ဂ့ၤ အလံၤဖိန့ၣ်အိၣ်ဘၣ်လၢဟံၣ်လီၤ. တကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ, ဒီးအဝဲစံးထီၣ်ပတြၢၤကစၢ်ယွၤကဒီး, ပထံၣ်ဘၣ်ဒ်န့ၣ်. အဃိသတးဒီးလၢပတၢ်အိၣ်မူ ပတၢ်လဲၤခီဖျိပူၤစ့ၢ်ကီးန့ၣ်ဒီး ပတၢ်ထုကဖၣ်န့ၣ် တဘၣ်မ့ၢ်လၢ ပဒိးန့ၢ်တၢ်ဒိၣ်ဒိၣ်မုၢ်မုၢ်, ပဒိးန့ၢ်တၢ်အါအါဂီၢ်ဂီၢ်အဃိသတးဒီး ပသုတစံးဘျုးကစၢ်တဂ့ၤ. မ့ၢ်တခီ ကိးဆၢကတီၢ်ဒဲး လၢပတၢ်အိၣ်မူ ပစံးဘျုးကစၢ်န့ၣ် ကစၢ်တူၢ်လိာ် ခီဖျိလၢ မ့ၢ်တၢ်လၢအအိၣ်ဒီးတၢ်ဆိၣ်ဂ့ၤဒီးတၢ်မၤစၢၤလၢပတၢ်အိၣ်မူလီၤ. လၢယအိၣ်လၢညါစွၤ ဖဲန့ၣ် ဆီ သစ်စက် manager အဝဲအမိၢ်န့ၣ် ဆီ ဒီးသးကဟဲထီလီၤအမဲာ်လၢတီအူ, ဒီးဟဲဒီး တုၤလၢက့ၤတုၤ ကသံၣ်သရၣ်စဲးအီၤ ကထီလီၤအမဲာ်ဒီး အဆံးကၠိထီၣ်, အဆံးဆၢထီၣ်ဘျီဒီး ကသံၣ်သရၣ်တဲ ထီလီၤတန့ၢ်ဘၣ်, နကဘၣ်ပာ်လီၤက့ၤ, နဆံးဆၢမးနထီလီၤကန့ၢ်. ဒီးအဝဲကတိၤပယီၤလီၤတဘၣ်, လၢန့ၣ် manager အီၤန့ၣ် ဒွးဝဲဒၣ်ကဟဲထီလီၤအမဲာ်န့ၢ်က့ပျၢ်နကစ့, ဒီးတၢ်ဖံးတၢ်မၤအိၣ်လၢလီၢ်ခံ, ဒီးကဘၣ်ပာ်တီၢ်အမိၢ်လီၤ. ဒီးအါတ့ၢ်လၢသရၣ်မုၣ်လၢတၢ်ဆါဟံၣ်, ဒီးအဝဲမၤဝဲဒၣ်သ့ယၤတခါလီၤ. ကျေးဇူးပဲ သနာ်က့ဆီမိၢ်တပံာ်မး, ကျေးဇူး, ကျေးဇူး, ကယဲၢ်တၢ်ခဲလၢာ်ကျေးဇူးလီၤ. ပှၤမ့ၢ်မၤအီၤတၢ်ဒ်လဲၣ်ဒ်လဲၣ်န့ၣ် အဝဲသရၣ်မုၣ်န့ၣ်သဘောကျ, မ့ၢ်ပြောပါဦး ချီးကျူး ပှၤသူၣ်အိၣ်သးအိၣ် ပှၤမၤစၢၤတၢ် အိ သရၣ်မုၣ်ဖိလၢအဂၤသ့ၣ်တဖၣ် ဟဲပျီၣ်လီၤ, အဝဲမၤချီးကျူးခဲလၢာ်လီၤ. ဒီးမုၢ်ဂ့ၤဖီၣ်ဂ့ၤဒီး အဝဲသူၣ်ဖှံသးညီဒီး အိၣ်ဘၣ်မုာ်မုာ်လၢက့ၤတုၤဖဲန့ၣ်. စီၤလၢပတၢ်အိၣ်မူန့ၣ်ဒီး ပထံၣ်ဘၣ်န့ၣ်န့ၣ် ပတၢ်အိၣ်မူပူၤစ့ၢ်ကီး မ့ၢ်တၢ်စံးထီၣ်ပတြၢၤကစၢ်ယွၤ, မ့ၢ်တၢ်တမံၤလၢ ပအးလီၤက့ၤပတၢ်အိၣ်မူလီၤ. ပဟ့ၣ်တၢ်ခွဲးတၢ်ယာ်လၢကစၢ်ပူၤ, ဘုရားသခင်ကို လုပ်ပိုင်ခွင့်ပေးတာ ချီးမွမ်းခြင်းဆိုတာ တမ့ၢ်လၢပဂံၢ်ပဘါတၢ်လၢပတၢ်အိၣ်မူတၢ်ကူၣ်တၢ်ဆး မ့ၢ်ဒၣ်လၢကစၢ်ခီၣ်ထံးမဲာ်ညါလီၤ. အဃိသတးဒီး တၢ်ထုကဖၣ်လၢကစၢ်တသမၢယဲၢ်ဘီအံၤန့ၣ်ဒီး ပကစိာ်မူစိာ်ဂဲၤသကိး, ဒီးပကလဲၤသကိး တၢတဘီလၢတၢ်ထုကဖၣ်အိၣ်ဒီး တၢ်ဟ့ၣ်မၤစၢၤ, ခံဘီတဘီလၢ တၢ်ထုကဖၣ်အိၣ်ဒီးတၢ်ပီၢ်ယၢ်လီၤသး, သၢဘီတဘီလၢတၢ်ထုကဖၣ်အိၣ်ဒီးတၢ်အၢၣ်လီၤအီလီၤ, လွံၢ်ဘီတဘီလၢတၢ်ထုကဖၣ်လၢအိၣ်ဒီးတၢ်နာ်, ဒီးတၢ်ထုကဖၣ်ကအိၣ်ဒီးတၢ်စံးထီၣ်ပတြၢၤ, ဒီးလၢပတၢ်အိၣ်မူခါဆူညါလၢပတၢ်ဒုးတၢ်အီၣ်ဒီး ပဘါထုကဖၣ်ပတၢ်အိၣ်မူပူၤစ့ၢ်ကီးန့ၣ် ပကဒိးန့ၢ်စ့ၢ်ကီး ယွၤအတၢ်ဆိၣ်ဂ့ၤ, ယွၤအတၢ်မၤစၢၤ, ယွၤအတၢ်အံးတၢ်ကွၢ်, ဒီးပကသးခုဘၣ်လၢပတၢ်အိၣ်မူလၢတၢ်အိၣ်မူခါဆူညါလၢပတတံၢ်စိကဝဲၤပၤအပူၤန့ၣ် စးဘီလၢမုၢ်တနံၤအံၤလၢကစၢ်ကလုၢ်ကထါပူၤစ့ၢ်ကီးလီၤ. ကစၢ်ကလုၢ်ကထါ ကဆိၣ်ဂ့ၤပတၢ်အိၣ်မူ ဒီးကဆၢစ့ၢ်ကီး ယွၤအစုစီဆှံကဆၢစ့ၢ်ကီးပတၢ်အိၣ်မူကိးနီၢ်ဒဲးစ့ၢ်ကီးန့ၣ်တက့ၢ်. တၢ်ဘျုး